ကဲ ဟါလၢအဂ့ၤကိးဂၤဒဲးနၤနီၤ, ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲးနၤနီၤ, တၢ်တဟါမုာ်ဒုး ပဟဲတိၢ်နီၣ်လိာ်သးဒီးကညီဖိ story ဒီးလံနၤနီၤ, ပှၤလီၤမၢ်တၢ်ဒုးတဘျုးသီက့နၤ ဒီပုၢ်ဒီဝဲၢ်သ့ၣ်, တၢ်တဟါညါဒုးကဲ တဲန့ၢ်ဘၣ်ဃးဂုာ်ဒီပုၢ်ဒီဝဲၢ်လၢတၢ်တဲဖိနီတယုၢ်ဒီးနၤနီၤ, တၢ်တဲဖိတယုၢ်ဒီး ပှၤမ့ၢ်မုာ်ဂၤတမုာ်ဂၤဒီး ပှၤတဲလီၤတံၢ်တဘၣ်အံၤဘၣ်နၤ ဒီပုၢ်ဒီဝဲၢ်, မ့ၢ်လၢယကစၢ်ကနၣ်ဒီးဖးမုာ်ညါနၤ တၢ်တဲတဖျၢၣ် တၢ်မဲာ်သးဒီးတၢ်တဲတဖျၢၣ်ဒီး အခိၣ်တီဝဲဒၣ် ယယုၢ်န့ၢ်ဝဲဒၣ်မံၤလၢဖါတံၢ်တဂၤနၤနီၤ, ဖါတံၢ်တဂၤန့ၣ်ကဲဝဲဒၣ် မီၤဆိလီၤလီၤ, တဲဘၣ်သးမီၤဆိလီၤ ဖါတံၢ်တဂၤန့ၣ်ကဲဝဲဒၣ်, တၢ်ကိးဝဲဒၣ်မံၤလၢ မီၤဆိသ့ၣ် မီၤဆိသ့ၣ်နၤနီၤ, မီၤဆိသ့ၣ်ဒုးအိၣ်ခဲဒူခိၣ်တဂီၤပူၤ, ပှၤကညီလၢဘူၣ်လီၤတၢ်ဖိတၢ်လံၤမုာ်ယလီၤနၤနီၤ, တမံၤမံၤတမံၤမံၤဂ့ၤခီဒီး ပစံးဘျုးစံးဖှိၣ်လိာ်သးဒီးဒီပုၢ်ဒီဝဲၢ်ဒီး မုၢ်ဂၢ်ဖါတံၢ်သ့ၣ်တဖၣ်မ့ၢ်ဝံၤမ့ၢ်လၢခဲလၢာ်ခဲဆ့လီၤဒီး ပကလဲၤကနၣ်လၢမီၤဆိသ့ၣ်အဂ့ၢ်အကျိၤန့ၣ်လီၤနၤနီၤ. ပၢ်နၤ တၢ်တဲဝဲလၢညါတဘျီနၤနီၤ, ပှၤ တၢ်တဲဝဲသဝီဖိအိၣ်တဖျၢၣ် တဲဝဲ ပှၤသဝီဖိတဖျၢၣ်န့ၣ်အိၣ်သူၣ်လီၤသးလၢတၢ်ဒါပူၤလီၤ တၢ်တဲ, တၢ်ဒါပူၤဒ်သိးလၢကစၢၢ်ကဆိးကစၢၢ်ကျီပူၤသ့ၣ်မတၤန့ၣ် ပှၤဒူသဝီတဖျၢၣ်န့ၣ်ဒုး ဘၣ်ဆၢလၢအိၣ်တၢ်လီၢ်တၢ်ကျဲဒုး ပှၤမုာ်မး သ့ၣ်ထူၣ်ဘၣ်ထူၣ်နီၢ်ဖိမံၤဖိသံသိ သံသိခဲ တဲဝဲဒၣ်, မ့ၢ်ဘၣ်လၢတၢ်ကိၢ်ခါမ့ၢ်ဂ့ၤ, မ့ၢ်ဘၣ်လၢတၢ်စူၤခါမ့ၢ်ဂ့ၤ နီၢ်န့ၣ် တဲဝဲဒၣ် နီၢ်ဖိမံၤဖိန့ၣ် တၢ်တဲဝဲ အယီၢ်ဒုးတပျီသးဘၣ်နၤ တၢ်တဲဝဲ တၢ်အိၣ်ညါလါကံထီဘိလီၤနၤ တၢ်တဲဝဲဒ်သိး န့ဆၢၣ်တၢ်ဘၣ်တ့န့ၣ် အိၣ်မူဝဲဒၣ်မုာ်ဒိၣ်မးသဝီဖိဖျၢၣ်န့ၣ် တၢ်တဲဝဲဒၣ်လၢပှဲၤဒီးထိၣ်ဖိလံၣ်ဖိတၢ်ဖိတၢ်လံၤ တၢ်ဖိကီၢ်ဖိတကလုာ်ဘၣ်တကလုာ်နာ်သ့ၣ်ဂ့ၤ ပှၤအိၣ်ညါကိးမံၤဒဲးညါက့ၤနၤ တၢ်တဲဝဲ တၢ်တဲဝဲသဝီဖိဖျၢၣ်န့ၣ်ဒုး အိၣ်တၢ်န့ၣ်ဒုး ပှၤ ပှၤဟံၣ်ခိၣ်ဒုးအိၣ်တအါလၢကဝဲၢ်ဂ့ၤ တဲဝဲ ပှၤဟံၣ်ခိၣ်ဒုးကအိၣ်ဝဲခဲဖျၢၣ် 10 ဘျဲၣ်ဘျဲၣ် ဘူးထီၣ်ခဲ 20 ခဲန့ၣ် ပှၤလၢညါအပူၤကွံာ်ဒုး သဝီဖိထဲန့ၣ်တပစးနာ်က့သ့ၣ် တၢ်တဲဝဲဒၣ် ပှၤပာ်ဒၣ်လၢဒူသဝီဖးဒိၣ်တဖျၢၣ်လံနၤ တၢ်တဲဝဲ မ့ၢ်ဘၣ်ဆၢလၢဒူသဝီတဖျၢၣ်န့ၣ် ပှၤတၢ်တဲဝဲ ပှၤအိၣ်ဒူခိၣ်သဝီပူၤသ့ၣ်တဖၣ်န့ၣ် ဘုၣ်လီၤအီၣ်တၢ်ဖိတၢ်လံၤမုာ်နၤ, ဘၣ်ဆၢလၢကျီၢ်ဖိပနၢ်ဖိဒုး ပှၤဘုၣ်လီၤဒီဒူၣ် တၢ်တဲဝဲဒၣ်လၢဒူခိၣ်သဝီပူၤန့ၣ်ဒုး အိၣ်ဒၣ်ဒီးဖါတံၢ်အိၣ်တဂၤက့ၤနၤနီၤ ပှၤကညီလၢဃုခးအီၣ် ဃုအီၣ်ဃးအီၣ်တၢ်မုာ်လီၤ တၢ်တဲဝဲ အိၣ်ဒီးဖါတံၢ်တဂၤန့ၣ် ပှၤတၢ်ကိးဝဲဒၣ်မံၤလၢ အဝဲမီၤဆိ ပှၤကိးဝဲလၢမီၤဆိသ့ၣ် မီၤဆိသ့ၣ်နၤနီၤ ဘၣ်ဆၢလၢမီၤဆိသ့ၣ်န့ၣ်ဒုး တၢ်တဲဝဲသးနံၣ်ဒုးတပှၢ်လၢကိၢ်ကိၢ်ဒုးတမ့ၢ်ဘၣ် ပှၤကညီ 30 ဘျဲၣ်ဘျဲၣ်ခါန့ၣ်ယလီၤနၤနီၤ ပကကိးညါလၢဖါတံၢ်မး တၢ်ခဲန့ၣ်တပစဲး ခဲခံခဲန့ၣ်ဆၢကတီၢ်ဒုးပှၤ ပကကိးလၢမီၤဆိယလီၤ ဖါတံၢ်ဒုးတကြၢးတဝၢ်ဒံးယဘၣ် တၢ်တဲဝဲ ဘၣ်ဆၢလၢမီၤဆိသ့ၣ်န့ၣ် တၢ်တဲဝဲဒၣ်ပှၤ ပှၤကညီလၢဘုၣ်လီၤကျီၢ်ပနၢ်ဖိအါနၤဧၢ, ကျီၢ်သးန့ၣ်ဘုၣ်လီၤဖးဒီဒူၣ် အိၣ်ဝဲဒၣ်ခဲဒူခိၣ်သဝီပူၤန့ၣ် အိၣ်ဝဲဒၣ်ခဲန့ၣ်ဘျီပှၤ ဒူခိၣ်သဝီတဖျၢၣ်န့ၣ်ဒုး မၤတနံၤဘၣ်တနံၤ တသီဘၣ်တသီန့ၣ် ပှၤ မုၢ်ဆါဆါလဲၤဖံးလဲၤမၤ ဟးက့ၤ အိၣ်မူဝဲဒၣ်ပှၤတနံၤဘၣ်တနံၤန့ၣ် တၢ်ကီတၢ်ခဲန့ၣ် တကဲလီၤသးသုတအိၣ်က့ဘၣ် တၢ်တဲဝဲဒၣ် တၢ်တဲဝဲခဲန့ၣ်ဘျီန့ၣ် ပှၤအိၣ်ဝဲဒၣ်ဘၣ်တနၤန့ၣ်နၤ တၢ်တဲဝဲ ဘၣ်တနၤန့ၣ် ပှၤလၢဖါတံၢ်မီၤဆိသ့ၣ်အကျီၢ်ကရၢန့ၣ်နၤ တၢ်တဲဝဲ ပှၤဖါတံၢ်မီၤဆိသ့ၣ်န့ၣ် တဲဝဲ မီၤဆိသ့ၣ်န့ၣ်ယါ ပှၤတၢ်တနၤန့ၣ် တၢ်တဲဝဲလဲၤဂဲၤလဲၤမၤက့ၤနၤ လဲၤဂဲၤလဲၤမၤန့ၣ် ဟဲက့ၤမံန့ၣ် တၢ်တဲဝဲဒၣ်လီၤဘှံးလီၤတီၤယ့ၤ ပှၤဟဲက့ၤတီလီၤဒီးမုၢ် ဟါခီဒီးလါကပီၤလီၤကွံာ်ယီၤန့ၣ် ပှၤမီၤဆိသ့ၣ်န့ၣ် ဟဲက့ၤမံလၢတိၤခိၣ်မဲာ်ခံ တၢ်တဲဝဲဒၣ်ဟံၣ်ဖိဃီဖိဒုးအိၣ်က့ၤ တၢ်တဲဝဲခဲန့ၣ် ပှၤမီၤဆိသ့ၣ်န့ၣ် ကထီၣ်ဖိတဂၤခံဂၤတက့ၢ်လီၤ. တၢ်တဲဝဲပှၤကညီလၢညါလၢအိၣ်ဒီးဟၢဒိၣ်က့ၤ ညါဘီၣ်ဘီၣ်နာ်က့သ့ၣ် ဘၣ်တနီၤဒီးဖိ ဝဲၢ်ကိတဂၤန့ၣ် ခဲတနံၣ်ခံနံၣ်သ့ၣ်မတၤ ပှၤအပုၢ်န့ၣ် ဟဲထီၣ်လၢအသီ တၢ်တဲဝဲ တၢ်တဲဝဲမီၤဆိသ့ၣ်န့ၣ် သ့ၣ်ကဒ်န့ၣ်လီၤနၤ ပှၤတၢ်ဖိခံဂၤက့ၤ တဲဝဲဒၣ် မၤဒုးညါမီၤ ကၢ်ဒုးသးနံၣ်သးယံာ်ဘျဲၣ်ဘျဲၣ် ဘူးလီၤ 40 ခဲန့ၣ်လီၤ. တဘျီန့ၣ် ဘၣ်တနံၤန့ၣ် မီၤဆိသ့ၣ်န့ၣ် ပှၤတၢ်တဲဝဲဒၣ် လဲၤက့ၤတၢ်က့ၤလီၤ မံနီၤဝဲဒၣ်လၢဒိခိၣ်မဲာ်ခံန့ၣ် မံနီၤဒၣ်လၢဒိခိၣ်မဲာ်ခံန့ၣ် ဃဲကလးဘျီဒီး ပှၤဘၣ်ယၤမုၢ်ဟါလီၤလါကပီၤလီၤကွံာ်ကၠီ တၢ်တဲဝဲ ကလံၤဟဲပၠးကသု ကသုကသုန့ၣ် တၢ်တဲပှၢ်တၢ်မုာ်ယဲ တစ့ဖိခံစ့န့ၣ် ပှၢ်မိၤဆိသ့န့ၣ် မံသဘှံးဘၣ်သးခဲဒိၣ်ခိၣ်မဲာ်ခံန့ၣ် မံသဘှံးလီၤဘၣ်သးခဲဘျီ ပှၢ်တစ့ခံစ့ဘၣ်ခဲပာ်ဖီမုၢ်န့ၣ်ဘၣ်ဒီး ပှၢ်လၢသဝီနၢ်ပာ်ထံးကျီၢ်ကရၢန့ၣ်နီၤ ပှၢ်တစ့ဖိန့ၣ် တၢ်ဆဲးထူသီၣ်ကီၢ်တူာ်တၢ်တူာ်တၢ်တူာ်တၢ် ပှၢ်ကျီၢ်သ့ၣ်တဖၣ်န့ၣ် စံၣ်တမှံစံၣ်ကၠီၤကျီၤန့ၣ် စံၣ်တမှံစံၣ်ကၠီၤကျီၤဒီး ပှၢ်မိၤဆိသ့န့ၣ် နီၣ်လီၤသးဟ့ မတၤဒုးဟဲသီၣ်လၢကျီၢ်ကရၢဃၢၤကၠိလဲၣ်နၤ တဘျီန့ၣ် မိၤဆိသ့န့ၣ် ပှၢ်တဲဒၣ် ကလဲၤအီၤဒီးတၢ်ကၢသးကဲကဲတဲဝဲဒၣ် ပှၢ်လၢလီၤဘှံးလီၤတီၤယဲဒ်လဲၤညါမုာ်ဘၣ် အိၣ်ခိးကနၣ်ဝဲကျီၢ်န့ၣ် တၢ်သီၣ်တစ့လီၤတၢ်ဘှံးအံၤနၤ ဘှံးဘီၣ် က့နၤတၢ်တဲဝဲ ဘၣ်နီၤဒုးကျီၢ်လၢပျံၤတၢ်ကိးပသူအိၣ်က့ ဆိကမိၣ်ဝဲဒၣ်လၢ တၢ်ဘၣ်လၢတခီတဘျီ ဘၣ်လၢကျီၢ်ဘၣ်ကၠီသးကဒံတၢ်ဆဲးထူ စုဆဲးထူခီၣ်အိၣ်က့တၢ်တဲဝဲ မိၤဆိသ့န့ၣ်ဟီဒီး ဆိကမိၣ်ဝဲဒ်န့ၣ်လီၤ မ့ၢ်တဆိကမိၣ်ဝဲလၢအကျီၢ်န့ၣ် တၢ်ကဲထီၣ်သးဒီး တၢ်ကဲလီၤသးဒီးကျီၢ်န့ၣ် အဝဲတဆိကမိၣ်ဝဲ ဆိကမိၣ်ဝဲလၢတခီတဘျီလၢကျီၢ်တအိၣ်ဒီး ဘၣ်ကဘူဘၣ်ကဝါအိၣ်က့မးတဲဝဲ တဘျီန့ၣ်တပာ်ဝဲတၢ်နီတမံၤ မိၤဆိသ့န့ၣ် စဲးမံဒီးခဲန့ၣ် စဲးမံဒီးခဲဘျီန့ၣ် ပှၢ်တစ့ခံစ့ဘျီဒီး ပှၢ်ဆီအိၣ်အိၣ်လီၤသီၣ် အီအ့အ့အီ တၢ်တဲဝဲပှၢ် ဆီအိၣ်လီၤက့ဘျီ မုၢ်ဆ့ၣ်လီၤလံ မုၢ်အီၤလီၤသူလ့သူလ့ ပှၢ်ကဘၣ်လဲၤပျၢ်လီၤကျီၢ်လံ ကတပျၢ်မဲာ်ပျၢ်နါ ဒိးလီၤမ့ၢ်ဖိထံဖိတစဲးတမှဲၤလီၤ မိၤဆိသ့န့ၣ် လဲၤပျၢ်လီၤအကျီၢ်န့ၣ် လဲၤပျၢ်လီၤအကျီၢ်ဒီး ပှၢ်ကျီၢ်န့ၣ် ထံၣ်လီၤတၢ်ပျံၤတၢ်ကီတဒဲးနၤဒီး ပျံၤတၢ်ဘၢဘၢဘၣ်လီၤ ဆိကမိၣ်အကျီၢ်ဒုး ဟ့ တဲဝဲကျီၢ် သုကစးဒီးသုပျံၤဘၢဘၢဘၣ်လီၤ ပှၢ်တၢ်ကျီၢ်ဒီးတဲတၢ်သ့ လၢပျံၤဘၣ် လၢပျံၤဘၣ်တဲဝဲ သုကစးလီၤ ပှၢ်တၢ်ကျီၢ်န့ၣ် ယီၢ်ကၢ်ယဲနၤတဲဝဲ ပှၢ်ခဲန့ၣ်တဘျီဒုး ပှၢ်မိၤဆိသ့န့ၣ် နၤကွၢ်ကျီၢ်တဒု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 ယံာ်လီၤဒီး ပှၢ်တၢ်လီၤမၢ်တဒုနၤဒီး ကျီၢ်ဒီးလီၤမၢ်သ့ဒီဒုညါ တဲဝဲဒၣ်မ့ၢ်အီၤဖဲလဲၣ်နၤ ဟးလၢပှၤအိၣ်ကၠိကၠိဟး ပှၢ်တစ့ဝဲန့ၣ် ကွၢ်လၢလၢ အဂၤကကျီၢ်ကပူၤန့ၣ် တၢ်လီၤပှီၢ်ခဲန့ၣ်တက့ၢ်တဲ လီၤပှီၢ်လီၤမိၤဆိသ့န့ၣ် လဲၤကွၢ်အံၤ တဲဒၣ်ပှၤတၢ်က့ၤတူၢ်ညါလီၤဘျ့ၣ်န့ၣ် သွံၣ်လီၤယဲကဲး ဟ့ တၢ်တဲဝဲအံၤဒုး ပှၤတလိာ်ညါဘၣ်တၢ်ဝဲဒုး တၢ်ကဘၣ်ဟဲမၤအံၤကျီၢ်တမံၤဒၣ်ဝဲတဲ မၤနီတမံၤဘၣ်ဒုး ကျီၢ်ဒုးသွံၣ်ကလီၤ ကျိၤကဘျ့ၣ်ကဲအိၣ်ဝဲလဲၣ်နၤ ပှၢ်ခဲဘျီဒီးပှၢ် မိၤဆိသ့န့ၣ် ဘျ့ခိၣ်က့ၤနၤ က့ၤလၢဟံၣ်န့ၣ် က့ၤလီၤဒုးက့ၤဖီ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  က့ၤထီၣ်လၢဟံၣ်ပူၤကျီကျါကျီကျါ မၤတဲဝဲဖုပှၢ် နဟဲက့ၤကယီယီသ့နဖိမံၤမတၤမံၤ အါ တဲဝဲကယီယီလံအမုၢ်ပှၢ်တဲဝဲဒၣ်လၢန့ၣ်တဲဝဲ တၢ်ကျီၢ်ဒုးဘၣ်ဒီးတၢ်ကီတၢ်ခဲက့ၤလီၤသးအိၣ်နၤတဲဝဲ ကျီၢ်လီၤမၢ်ဒုးဒီး ဒီးဖုပှၢ်နတၢ်နကျီၢ်လီၤမၢ်ကျဲဒ်လီၤ ပတဲဘၣ်အီၤမုၢ်ပှၢ်ဒီး မုၢ်နၤကီးတၢ်သီၣ်ကျူၤကျူၤကျါကျါဒီး ဆိကမိၣ်သးဒီးတဘၣ်နီတမံၤယဘၣ် တဂီၤညါကျီၢ်လီၤမၢ်ဒုး ဒီးအံၤဒီးနမၤဒီးကလဲၣ်ဖုပှၢ် အါ မၤကလဲၣ် အံၤဒုးတမံၤမ့ၢ်ဒုးဘၣ်လဲၤလူၤပျးလီၢ်အသး အၢ ဒီးဖုပှၢ် နလဲၤဒီးပလီၢ်သူၣ်ပလီၢ်သးယံၤတဲဝဲ အၢ တဘၣ်နီတမံၤဘၣ် တဘျီန့ၣ်မိၤဆိသ့န့ၣ် ထုးလီၤတၢ်လၢပှၢ်ခိၣ်တကံၤခိၣ်န့ၣ် ပှၢ်ဟံးလီၤကျိန့ၣ် တၢ်တၢ်မၤလၢပဲပျိပျီတဘိယံၤတဲဝဲ ပဲပျိပျီတဘိန့ၣ် နဲခီၣ်မုၢ်တဲဝဲ ခးတဘျီဘျီန့ၣ် လၢထးကုာ်ထးကျီအဲၣ် တၢ်တၢ်မိၤဆိသ့န့ၣ် ပှၢ်တညီဘၣ်ဝဲန့ၣ် တဘျီန့ၣ်ဒုးထုးလီၤလၢပှၢ်ကလဲၤကွၢ်ဆူၣ်လံနီၤ မုၢ်ပှၢ် ပှၤဖုပှၢ်ဧၢ နလဲၤဒီးပလီၢ်သူၣ်ပလီၢ်သးက့ လဲၤယံၤဒံးတဂ့ၤတဲဝဲ အၢ တလဲၤယံၤတဘၣ် ကလဲၤဘိကီးလီၤ ကလဲၤကွၢ်ဆူၣ်စ့ၢ်ကီး အၢန့ၣ် တဘျီန့ၣ်မိၤဆိသ့န့ၣ် ဃါလီၤခီဒီးလဲၤဒီးခဲန့ၣ် လဲၤဒုးကဲကျီၢ်လီၤ ပှၢ်ကျီၢ်သ့ၣ်တဖၣ်ဒုး ကၢဃံလၢအပျံၤတပျၢ်ဒံးဘၣ်နၤ တဘျီန့ၣ်ဘျီဒုးဒီး မိၤဆိသ့န့ၣ် ပျးလီၤ ပျးဝဲဒၣ်အကျီၢ်က့ၤ တၢ်က့ၤတွံၢ်အကျီၢ်န့ၣ် တဲဝဲဒၣ် ပှၢ်ကျီၢ်ဖးကပီၤတဒု တဲဝဲဒၣ် အတၢ်တွံၢ်န့ၣ်တဒု တၢ်သ့ၣ်တဝီဒုးတမ့ၢ်လၢတၢ်ဆံးကိာ်ဖိတမ့ၢ်ဘၣ်. တၢ်ဆံးဆံးဖိဒုးကျီၢ်ဒီဒုနတွံၢ်န့ၢ်လဲၣ်နၤ ပမ့ၢ်ဘၣ်တဲလီၤဒီးပှၤကညီလွံၢ်ဂၤခဲယဲၢ်ဂၤ ခွါမးယီၤတန့ၢ်ဒီးကျီၢ်ဒုး ပှၤတွံၢ်ညါဖှံပီမီဒံးဒုး အတဆံးနၢ်ဘၣ် ပှၢ်မိၤဆိသ့န့ၣ် အံၤလီၤကျိခဲန့ၣ် ဘၣ်ဘၣ်ဘျီဒီး ပှၢ်ပျးလီၤဝဲကျိန့ၣ် လဲၤထီၣ်ဝဲခဲန့ၣ် လဲၤထီၣ်လဲၤထီၣ်ထီၣ် ပှၢ်တၢ်ဘၣ်ညါတၢ်ပီမီဖိတလူၢ်န့ၣ် တၢ်ဘၣ်ထီၣ်တၢ်ပီမီတလူၢ်န့ၣ် ကျိလဲၤဒံးကလီၤ တၢ်ပီမီဘၢဘၢတွံၢ်န့ၢ်တၢ်ဟီလီၤတဲဝဲ. တဘျီန့ၣ် မိၤဆိသ့န့ၣ် ဘၣ်တၢ်ပီမီလူၢ်ထီၣ်တုၤလီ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 ၤခဲန့ၣ် ပှၢ်လီၤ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 တုၤလီၤလၢတၢ်ပျီဖိတပဲၢ် တၢ်တဲဝဲခဲန့ၣ် တၢ်ပျီဖိတပဲၢ်ခဲသ့ၣ်ထူၣ်ဖးဒိၣ်ကျါအါအါန့ၣ် ဒ်သိးလၢမီပူၤစဲးန့ၣ်လီၤန့ၣ် ပှၢ်တၢ်တဲဝဲဒၣ် လဲၤထံၣ်ဝဲဒၣ်ကျီၢ်ဒုးန့ၣ်အိၣ်ခဲန့ၣ် ပှၢ် လဲၤထံၣ်ဝဲကျီၢ်ဒုန့ၣ်ခဲလီၤ ပှၤတၢ်တဲဝဲသူၣ်ပှ့ၤလီၤလၢ်နၤ ကီယူဘိတဲာ်မတၤတဲာ်နၤကျီၢ်ဒုန့ၣ် ပှၤ သးကျီၢ်ဖးဒိၣ်လီၢ်ခီသံန့ၣ် တဲဝဲဒိၣ်ထီၣ်သီယၤ ပှၤဒီးမတၤဒုးအ့ၣ်ညါ အ့ၣ်ကၠီၤညါ သးတၢ်ဘၢဘၢညါန့ၣ် ဆဲးကွၢ်ဝဲအလီၢ်ဃဲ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  ပှၤတၢ်အ့ၣ်တၢ်ခါလီၤလၢဘီသိၣ်မဲလီၤမုၢ်ဃဲန့ၣ် ဖီမိၤဆိသ့တကနၣ်ထံဒီး ပှၤဘီသိၣ်တဒုဒု လၢခံလၢညါဒီးအိၣ်ဒုးအိၣ်ဝဲဘီသိၣ်အံၤ မ့ၢ်ကဟဲလၢဒူခိၣ်သဝီပူၤကဲတအိၣ်နီတဘျီဒီးမ့ၢ် အဝဲဟဲဒၣ်တုၤညါလၢဒူခိၣ်သဝီပူၤဒုးမ့ၢ်အဘၣ်လဲၣ် ပှၤဘီသိၣ်ဝဲဒ်ယဒ့ဘှါတၢ်ဒုးတလိၤညါဘၣ် မၤတၢ်ဝဲ သးကျီၢ်မ့ၢ်ဆိတဒုတၢ်လိၣ်ဘၣ် ဘီသိၣ်ဒုး ယမ့ၢ်တမၤဝံၤက့ၤဘၣ်ဒုးဘၣ်ဒီး လၢခံဒုးကျီၢ် သးကျီၢ်သ့ၣ်တဖၣ်ဒီးကလီၤမၢ်အါလီၤ တကးဒံးဘၣ် လၢပှၤကူပှၤကညီဖိဒီး ပှၤဘၣ်ပျံၤဘၣ်ဖုးတၢ်အါလီၤယလီၤဝဲ ဘီသိၣ်ဒုးဒုးယကဘၣ်စ့ကညါကဲဒ်ယၤသၢနၤ မိၤဆိသ့န့ၣ်ကနၣ်ထံတၢ်ခဲန့ၣ် ယါခီ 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 ကျီၢ်ဒုးကၠိတီၢ်ဒံးဒုး ဘီသိၣ်ဝဲဒုးကဘၣ်က့ၤဒံး ကဲတထံၣ်ညါဘျီပှၤ မိၤဆိသ့န့ၣ် ပှၤစ့ကူလီၤတၢ်လံခဲဘျီန့ၣ် ကွၢ်န့ၣ်လၢသ့ၣ်ဖးဒိၣ်ဂ့ၤဂ့ၤတခိၣ်လီၤဒီး ပှၤဝဲအကျီၢ်န့ၣ်သ့ၣ်ပှၢ်ဖိခဲဘျီဒီး ထီၣ်ပျ့ၢ်ဝဲဒၣ်အလီၢ်ကျဲခဲန့ၣ် ပမ့ၢ်တဲလၢဖုၣ်ဒုး ပှၤပျ့ၢ်ဝဲသ့သ့ဘၣ်ဘၣ်ယဲၢ်နၤ အိၣ်ခိးတၢ်လီၢ်န့ၣ် အိၣ်ခိးခးဘီသိၣ်ဝဲဒီး မိၤဆိသ့န့ၣ် တထံၣ်ဃီခဲန့ၣ်ဘျီဒုးဒီး ပှၤကျီၢ်ဝဲဝံၤမူၤနီၢ်နီၢ်ခဲဘျီန့ၣ် ဟးက့ၤစံၣ်လီၤအိၣ်ဝဲဃဲနၤ ပမ့ၢ်တဲလၢဖုၣ်န့ၣ် ပျ့ၢ်ဝဲဝံၤခဲလၢာ်နၤ တဘျီဒီးမိၤဆိသ့န့ၣ် တဘျုးဃီခိၣ်ဒီး ဟးက့ၤဒီးကဒါနၤခဲန့ၣ် ဟးက့ၤ ဟးက့ၤ ဟးက့ၤတုၤဒီးလၢဟံၣ်ဒီးဘျီ ပှၤမိၤဆိသ့န့ၣ် အမါန့ၣ်သံကွၢ်တဲဒၣ်ဝဲဖုပှၢ် မ့ၢ်နလဲၤလူၤပၠးတၢ်လီၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်နတၢ်န့ၣ်မၤသးဒ်လဲၣ်ဒ်လဲၣ် ဟီဖုပှၢ် အမိၢ်ပှၢ်ဧၢ တၢ်တဲမ့ၢ်ဘၣ်ဆဲးလၢ တၢ်ဟဲဖီၣ်ကျီၢ်တခါန့ၣ်ဒုးပှၤ မ့ၢ်သးတၢ်ဆိကမိၣ်မ့တမ့ၢ်ဘၣ်ဒုး ကဘၣ်မ့ၢ်လၢဆၣ်ဖိကီၢ်ဖိလၢဒူထီၣ်ကိးထီၣ်တကလုာ်န့ၣ်လီၤ မိၢ်ပှၢ်. အ့ဟ့ အမါန့ၣ်တဲဒီးဝဲဖုပှၢ် ဆၣ်ဖိကီၢ်ဖိဒီးလၢဒူလီၢ်တကလုာ်န့ၣ်ဒုးဒီး မတၤဒုးဆၣ်ဖိကီၢ်ဖိဒီးလဲၣ်. မ့မ့ၢ်ဒ်သိးယတၢ်ဆိကမိၣ်မ့ၢ်ဒီးကမၣ်အီၤဒုး အမိၢ်ပှၢ် ယဆိကမိၣ်ဒီးကဘၣ်မ့ၢ်ဘီသိၣ်လီၤနၤ တၢ်အီၣ်တၢ်န့ၣ် ပှၤလၢခံလၢညါဒီး ပဒူပသဝီဒုး ဘီသိၣ်ဒုးအိၣ်ယနၤ လၢပှၤမုၢ်သီထိ လၢပှၤကစၢၢ်ဒီခိၣ်သ့ၣ်မတၤ တၢ်ကပိာ်တၢ်ကပၤသ့ၣ်မတၤ လၢပှၤပူၤတကၢၢ်န့ၣ်ဒုး ဘီသိၣ်ဒုးအိၣ်နၤ. တၢ်မဲာ်သးဟီဒုးဒီး ဘၣ်ဆၣ်သနာ်က့သ့ၣ်ဂ့ၤ အဝဲတကဟဲလီၤအီၣ်တၢ်လၢဒူခိၣ်သဝီပူၤ ကဟဲလီၤဖီၣ်ကျီၢ်ယါဒုးတအိၣ်နီတဘျီဘၣ်နၤ. ဟဲလီၤဖီၣ်ကျီၢ်လၢတၢ်တဘျီညါ ပှၤလီၤတိၢ်လီၤဆီနီၤ မိၢ်ပှၢ်. တမံၤဂ့ၤတမံၤဂ့ၤဒုး ဆိကမိၣ်ဒုး ပှၤကဘၣ်မၤလၢဘၣ်တကၠိၢ် ပှၤကျီၢ်ဖးပီၤတဒုလီၢ်ခီသံဒီးတၢ်တဲဝဲ ဟဲဖီၣ်မၤသးတၢ်ယါဒုး ပှၤသးလီၢ်ကီၢ်က့ၤတဆံနၤ. ဒီးတဘျီန့ၣ် မိၤဆိသ့န့ၣ် အမါန့ၣ်တဲဝဲဖုပှၢ်, တၢ်လၢဘီသိၣ်တကလုာ်ပှၤ တၢ်လၢဆၣ်ဖိကီၢ်ဖိအမံၤလီၤ ဘီသိၣ်တကလုာ်လၢအဒူတကလုာ်နီၤ ဖုပှၢ်, နမၤကလီကလးတန့ၢ်ဘၣ်. ဆၣ်ဖိကီၢ်ဖိဒ်သိးလၢကျီၢ်ဖိဒီးကျီၢ်ဒီးအိၣ်ဒီဒူၣ်ဒီး မ့ၢ်ဘၣ်သးအီၣ်ဝဲတဒုတတၢ်ဒီး ဘၣ်နီတမံၤလဲၣ် ဝဲဖုပှၢ်, အီၣ်ဒၣ်ဝဲဘၣ်မတၤလဲၣ်. မ့တမ့ၢ်ဒီး လဲၤမၤစိၤမၤစၢၤတဂ့ၤ မ့ၢ်အီၣ်ဒီးအီဝဲန့ၣ် ခဲကီးနမ့ၢ်လဲၤမၤပှဲၤဒီးတၢ်ပလီၢ်ဒုတဂ့ၤကိးဘျီဒဲးဘၣ် တၢ်လၢပကဲပှၤကညီ ဘၣ်သ့ၣ်သ့ၣ်ဒီးပတတ့မ့ၢ်လီၤတိၢ်န့ၣ် တၢ်ချုးန့ၢ်ဘၣ်သ့ ဝဲဖုပှၢ်ဧၢ. ခံမံၤတမံၤဟီဒီး မၤဃုညါတဂ့ၤမး ပျၢ်လိာ်ဒၣ်ဝဲလဲၤတၢ်လၢကစၢ်ကျီန့ၣ် ဒီးမုၢ်ပှၢ်ဒီး မ့ၢ်ဆိကမိၣ်ဒ်သိးနတဲန့ၣ်ဒီး ဘၣ်ဒုးဘၣ်ကဲတၢ် ပဘုၣ်လီၤကျီၢ်ဖိပနၢ်ဖိသ့ၣ်တဖၣ်ဒီး ပသးမုာ်လၢအလီၢ်ဂီၢ်လီၢ်က့ၤဒီး မၤပတၢ်မ့ၢ်သံက့ၤယဲ မ့ၢ်ဟးဂီၤကလီကလီယဲဒီး ပှၤဘၣ်ဒိဘၣ်ထံးပှၤယဲ ပသူၣ်ပသးနာ်က့သ့ၣ်ဘၣ်ဒိယဲနၤ. ဒီးဖုပှၢ်န့ၣ် နမ့ၢ်အဲၣ်ဒိးလဲၤဘၣ်သးကတူၢ်ကတူၢ်အီၤန့ၣ်ဒီး ပှၤမ့ၢ်နလဲၤတဂၤဒုးဘၣ်ဒီး ပျၢ်လိာ်နၤတသ့ဘၣ်နီၤ ဖုပှၢ်. မ့ၢ်ကွဲဒီးနဒိၣ်ဖုနီၢ်တဂၤသ့ၣ် အိၣ်ဘိတံၢ်ကဲဒူခိၣ်တဝီပူၤ နဒိၣ်ဖုဘၣ်ကိးနီၢ်နီၢ်သ့ၣ်ဒီး အကျိဝၣ်သ့ၣ်အိၣ်က့ၤဒီး နလဲၤကွဲမုာ်ဘၣ်န့ၣ်နီတဂၤမး ဖုပှၢ်. ပှၤ မိၤဆိသ့န့ၣ် အမါန့ၣ်တဲဒ်န့ၣ်နၤ. ခဲန့ၣ်တဘျီဒုဒီး ပှၤမုၢ်ပှၢ်ဧၢ တဲဝဲဒၣ် နတၢ်ဒုးကဘၣ်မၢဒီးမတဂၤလဲၣ်နၤ မၤတကိးတကိးတၢ် ဒီးအမါန့ၣ်တဲဒီးဖုပှၢ်ဒီး လၢပူၤလၢပူၤကွံာ်လၢညါလၢညါသ့ၣ်တဖၣ်ဒီး ဘၣ်သ့ၣ်နဃုခးအီၤနန့ၢ်အီၤဆၣ်ဖိကီၢ်ဖိသ့ၣ်မတၤဒီး နဟ့ၣ်ဒီးပှၤဒူဖိတဝီဖိ ပှၤဟံၣ်ပှဲၤဖျၢၣ်လၢာ်ဒီး နဟ့ၣ်ဒီးကိးဖျၢၣ်ဒဲးဒီး တုၤလၢနလီၤဘၣ်တၢ်ကီတၢ်ခဲ နဘၣ်သးမၤတၢ်တမံၤဂ့ၤတမံၤဂ့ၤ နာ်က့သ့ၣ်ဒီး ယဆိကမိၣ်ဒီး နဃ့တၢ်မၤစၢၤလၢပှၤတဂၤဂ့ၤတဂၤဂ့ၤ အိၣ်ဒီးကန့ၢ်လီၤမးနၤ ဝဲဖုပှၢ်. မ့မ့ၢ်ကဲန့ၣ်ဒုးပှၤ သုးခိၣ်တဝီပူၤဒုးမုာ်လိာ်သး ဒိၣ်ကတၢၢ်ဒုးအိၣ်ဒိၣ်ဖုဖါဃ့တဂၤန့ၣ်လီၤနၤ. ခံမံၤတမံၤဟီဒုး ပှၤဘၣ်လဲၤကွဲမုာ်ဒိၣ်ဖုဖါဃ့လံဧါသၢနၤ. တၢ်တဲဝဲပှၤဒိၣ်ဖုအိၣ်တဂၤန့ၣ် တၢ်ကွၢ်မံၤလၢဖါဃ့ဖါဃ့ ဒိၣ်ဒၣ်ဒုးတဘီတသိယဘၣ် တၢ်ဒီးဃဲပဲဒီးစုမီၤဘိခီၣ်မီၤဘိဒီး ဝံၤဘ့ၣ်ဃံဖျါတဘ့ၣ်ဘ့ၣ်ဘၣ်ဒီး ပှၤကိးလိာ်ညါမံၤလၢဖါဃ့ဖါဃ့ယဲန့ၣ်. လၢခံလၢညါဒုး ဖံးညၣ်အိၣ်ဒံးခါဒုး မံၤလီၤဆီဒုးကိးယံာ် တၢ်တဲဝဲဒီပုၢ်ဒီဝဲၢ်သ့ၣ်တကိးဖျါယဘၣ်နၤ. ကိးဖျါက့ၤဝဲခဲဖါဃ့ဖါဃ့ခါန့ၣ်လီၤ. ဒိၣ်ဖုဖါဃ့န့ၣ်သ့ၣ် ပှၤဟးညီနုၢ်ပှၢ်ခးအီၣ်တၢ်စုဘျၢယဲနၤ တဲဝဲ. ခံမံၤမးဒီး ကလဲၤကွဲမုာ်စဝါထံၣ်ယဲနၤ ပှၤမုၣ်ပှၢ်. အၢ အမါန့ၣ်တဲဖုပှၢ်ဒီး နမ့ၢ်ဘၣ်သးလဲၤဒီး နလဲၤကွဲမုာ်အါန့ၣ်ဒိၣ်ဖုဖါဃ့န့ၣ်မးနၤ. ပှၢ်တဘျီန့ၣ်ဒုး မိၤဆိသ့န့ၣ် ခါလီၤခီဒီးလဲၤဟးဒီးလၢဒိၣ်ဖုဖါဃ့န့ၣ် ပှၢ် လဲၤတုၤပၢၢ်တူၢ်ပီတၢ်မုာ်မုာ်နီၢ်နီၢ်ဘျီဒီးပှၢ် ဒိၣ်ဖုဖါဃ့တဲဒီး ဒိၣ်ဖု နဟဲလၢယအိၣ်ဒီး နတၢ်လိၣ်လီၤတိၢ်လီၤဆီအိၣ်ဒံးန့ၣ်ဒုး ပှၢ်ဒိၣ်ဖုဧၢ, တဲပၠးတၢ်ဂ့ၢ်တၢ်ကျိၤသ့ၣ်တဖၣ်ကဒီးပှၢ်, ပမ့ၢ်တဲလၢတၢ်ကတိၤဒုး ဆၣ်ဖိကီၢ်ဖိတကလုာ်န့ၣ် လၢအဒူနီၤ တၢ်လီၢ်ခဲအဘီသိၣ်ဒုးအါမး ဒိၣ်ဖုတၢ်တဲဝဲ, ဘီသိၣ်ခိၣ်သၣ်ဃံတဖျၢၣ်ဖျၢၣ် နဖီၣ်ဟုတဖီၣ်ဟုမးတဂၤဘၣ် တဲဝဲ ခိၣ်သၣ်ဃံဒိၣ်မး တဲဝဲ တၢ်လၢ ဘီသိၣ်တကလုာ်အိၣ်နံၣ်ယံာ်လါယံာ်လီၤ သုဝဲသ့ၣ်ဒိၣ်ဂၤမး ပှၢ်နဒိၣ်ဖုမ့ၢ်ဒ်သိးနတဲဒုးမ့ၢ်နတၢ်တဲဝဲ, ဘီသိၣ်ဒုးဒိၣ်ဒုးဒိၣ်နၤ, ခံမံၤတမံၤအံၤန့ၣ် မ့ၢ်ဒ်သိးနဆိကမိၣ်န့ၣ်ဒ်လီၤ. ပှၢ်တဘျီန့ၣ် မိၤဆိသ့န့ၣ် သံကွၢ်ဒိၣ်ဖုဖါဃ့န့ၣ်နၤ ဒိၣ်ဖုဖါဃ့အီၤဒီးတဲပှၤဒိၣ်ဖုဒုး ပှၤတမံၤမ့ၢ်ဒုးဘၣ်မၤဘၣ်ဒီး, ပမ့ၢ်တမၤဘၣ်ဒီး ပှၤယံာ်ဒုး ဘီသိၣ်နုာ်လီၤပဒူခိၣ်သဝီပူၤပူၤဒံး ယံာ်ဒုးဘူးထီၣ်ဒုး, ယကဘၣ်ကိၢ်ဘၣ်ဂီၤဃုာ်ဒီးပှၤဒူဖိသဝီဖိ, ဒိၣ်ဖုဧၢ, ကဲ မ့ၢ်ကဲန့ၣ် နကစးလီၤမုၢ်နံၤမုၢ်သီဖဲလဲၣ်. ပှၢ်ဘျီန့ၣ် မိၤဆိန့ၣ်သ့ ပှၢ်စးလီၤမုၢ်နံၤမုၢ်သီဒုးတတဲဘၣ်နၤ ဒိၣ်ဖုယံာ်ယံာ် ဘၣ်သ့ၣ်သ့ၣ်လၢ ယကျီၢ်အကၠိၣ်တကၠိၣ်န့ၣ် ခဲကီးအဝဲကဟဲပျီဒီးဝဲလီၢ် တၢ်မၤသးခဲမုၢ်မိၢ်ဝဲကီး ယလဲၤကွၢ်တခီန့ၣ်အီၤဒီး ယလဲၤကွၢ်နီၣ်ဃာ်တၢ်လီၢ်တၢ်ကျဲသ့ၣ်သ့ၣ်သ့ၣ်ဘၣ်ဘၣ် မုၢ်မုၢ်နီၢ်နီၢ်နၤတၢ်လီၢ်န့ၣ် ယပျံၤလီၤပာ်ဒဲဖိန့ၣ် ဝံၤတဖျၢၣ်ဒံးဒိၣ်ဖု, မ့ၢ်သ့မ့ၢ်ဘၣ်ခဲမၤမုၢ်ဟါဒုးပှၤ ပမ့ၢ်ဘၣ်လဲၤဒုးပလဲၤသ့လီၤမး ဝံသးစူၤနၤဒိၣ်ဖု တဘျီန့ၣ်ဒုး အဒိၣ်ဖုဖါဃ့န့ၣ်ဒီးတဲပှၤ, ဒိၣ်ဖုမ့ၢ်ဒ်သိးနတဲနကလဲၤဘၣ်သးခဲမုၢ်ဟါဒုး လဲၤဒုးလဲၤယၤ တၢ်မၤသးဒုးကျိပျီဒုးအိၣ်ယံၤ ယပာ်ဃာ်ယံာ်လံဒိၣ်ဖု, ယဒၣ်န့ၣ် တဟးအီၣ်ကီကီလၢၤဘၣ် တၢ်တီၤညါဘၣ်လံတချုးတဒါယဘၣ်, ယမ့ၢ်ချုးမ့ၢ်ဒါဒီး ယမ့ၢ်လဲၤဟးဒီး လဲၤကွဲမုာ်မနုၤမးဒိၣ်ဖု, ခဲမၤဒီးခဲမၤ တဘျီန့ၣ်ဒုး တၢ်ပီၣ်တၢ်ပီလီၤသးဝံၤခဲန့ၣ် ခဲလၢာ်ခဲဆ့ဘျီဒုးပှၤ, တဘျီန့ၣ် မိၤဆိသ့န့ၣ် တဘျံးခိၣ်က့ၤကဒါန့ၣ် တၢ်တဲဝဲ က့ၤကဒါဝံၤဘျီဒုး ပမ့ၢ်တဲလၢအဖုၣ်ဒုး ပှၤမုၢ်လီၤဘၣ်လီၤဒီးလံ ခဲန့ၣ် ပှၤဒီးမုၢ်လီၤဘၣ်လီၤဘျီဒုး မိၤဆိသ့န့ၣ်ဒုး အိၣ်ခိးကွၢ်လၢဒိၣ်ဖုဖါဃ့ခိၣ်လံခဲန့ၣ် ဒီးပှၤမိၤဆိသ့န့ၣ်လၢသးဒိၣ်ဖုဖါဃ့ဂၤတဟဲနီတဘျီကလဲၣ် တဟါညါကလဲၤအိၣ်ခိးန့ၣ်တၢ်လၢ အဝဲ ပှၢ်ပူၤလၢန့ၣ်လီၤ ကစၢၢ်ကြီပူၤ ဒ်သိးလၢမီပူၤလီၢ်အိၣ်တခါန့ၣ်ဒီး တၢ်လီၢ်တၢ်ကျဲအိၣ်တီပာ်လၢန့ၣ် ကဘၣ်လဲၤအိၣ်ခိးလၢန့ၣ်ဒီး ဒိၣ်ဖုဂၤတဟဲနီတဘျီဒီး ပှၤတဲတကတၢၢ်ဒီးဒိၣ်ဖုန့ၣ်ပၢလီၤ ဒိၣ်ဖု ဝ့ၢ်ဒိၣ်ဖုသ့ ဒီးဒိၣ်ဖုနဟဲလံဧါ, ဟဲလံမ့ၢ်ဒိၣ်ဖုတဲဝဲ, ဆိကမိၣ်သးနတဟဲလၢၤဘၣ်ဟါဒီး, တဟဲဒီးကလဲၣ် နဲဂၤဒိၣ်ဖုဒီး ဖိဒၣ်ဒုး တမ့ၢ်ဖိဒူဖိသၣ်ပတဲကဲန့ၣ် မၤကဲန့ၣ်လီၤ, လံအဘျါတၢ်တသ့ဘၣ်တဲဝဲ, ကဲ, နကတဲာ်ကတီၤပာ်နတၢ်ဖိတၢ်လံၤသ့ၣ်တဖၣ်န့ၣ်ဝံၤလၢာ်လံဧါ, ဒိၣ်ဖုဝံၤလၢာ်လံ, မ့ၢ်ကဲန့ၣ်ပလဲၤလီၤ. ပှၤတဘျီန့ၣ် ကွဲလီၤသးဒီးဒိၣ်ဖုဂၤန့ၣ် ထွဲထီၣ်ဝဲခဲပှၢ်ပူၤန့ၣ် ဒီးမုၢ်လီၤယဲၢ်ဘီန့ၣ်နၤ, ပှၤကတီၢ်ထံးဒ်သိးတဝီကတီၢ်ထံး, တလၢက့ၤတၢ်ပိာ်မီဖိတဖျၢၣ်ဖိယဲန့ၣ်မ့ၢ်န့ၣ်တဲဝဲ, ကစၢၢ်တၢ်အိၣ်ဒူခိၣ်သဝီပူၤဒုးအိၣ်တၢ်ကစၢၢ်ကဆိးဒုး နကွၢ်လၢနပှၢ်ပူၤ ကွၢ်လၢကစၢၢ် ကွၢ်လၢပာ်ကစၢၢ်လဲၣ်, တၢ်ခဲကျိၣ်ခဲကျါအါယဲန့ၣ် ကဲပလဲၤ ပှၤလဲၤဒုးဘျီဒီး ပှၤပမ့ၢ်တဲလၢဖုန့ၣ် ထီၣ်တလူၤလီၤတကွၢ်ဘျီဒီး ပှၤတုၤလီၤဝဲဒၣ်လၢ ကျီၢ်ကၠိတကၠိန့ၣ်လီၤနၤ, ပှၤတၢ်တဲဝဲဒၣ် လဲၤကွၢ်ဝဲကျီၢ်တကၠိန့ၣ် ပှၤသးဘံလးတၢၤလီၤမတၤတၢၤလီၤလံ, တၢ်နၢလီၤကယီကယီလံ, ဒီးဒိၣ်ဖုဖါဃ့န့ၣ်တဲ ဒီးဒိၣ်ဖုကလီၤ နတဲနပျဲပာ်တၢ်လီၢ်တၢ်ကျဲအိၣ်လိၤကလီၤ, ဒီးနကွၢ်လီၤသ့ၣ်ခံတမီၤ ဒိၣ်ဖုနမၤလီၤ, အီၣ်မ့ၢ်ဒီးနတၢ်ပိၢ်ဘၣ်နၤတဲဝဲ, ပမ့ၢ်အိၣ်ခိးခဲဒုးသ့ၣ်တထူၣ်ခံဂၤဒုး မ့ၢ်ပတဲဒိန့ၣ်မီၤ, မ့ၢ်တကျ့ၣ်မ့ၢ်တကျီၢ်န့ၣ် မ့ၢ်ဟဲဘၣ်ပဘီသိၣ်ဒုးန့ၣ် ဘီသိၣ်အမဒုလဲၣ် ပတဲလီၤတံၢ်တဘၣ်အံၤဘၣ်, တၢ်အ့ၣ်ဒၣ်ကဲဒုး ပှၤတဲတဘၣ်ဘၣ်နၤ, ဒိၣ်ဖုနဲနကွၢ်န့ၣ်မၤသးဒ်လီၤ, မီၤဆိသ့န့ၣ်ဒီး တဲဒိၣ်ဖုမ့ၢ်ဒ်သိးယကွၢ်ဒီး ယဆိကမိၣ်ဒုးဘီသိၣ်လီၤမး တၢ်အံၣ်တၢ်လီခါ တဲဝဲဒၣ် ပမ့ၢ်အိၣ်ခိးခဲဒုးဒီး ဟဲလီၤခဲန့ၣ် ပခးတဂၢၢ်လီၤဒုးဘၣ်ဒီး စ့ကဘိးကဲတၢ်လိၣ်န့ၣ် ပျ့ၣ်ဒဲလီၤခါ ပိၢ်ဖးဘၣ်ညါဒိၣ်ဖု, ဘၣ်ဝဲသၢနၤ ဒိၣ်ဖုဝဲဒၣ် ပကွၢ်လၢလီၤဘၣ်ယဲဒီး တဘျီန့ၣ် တဲသကိးတၢ်တဘျီဒီး ထီၣ်ဝဲခဲသ့ၣ်ခံန့ၣ်နၤ ကဲန့ၣ် ပှၤထီၣ်ဝဲဆ့ၣ်နီၤဝဲဃဲ ခဲသ့ၣ်ခံန့ၣ်, ပှၤခဲန့ၣ်ဘျီ တစ့က့ၤစ့လီၤ ပှၤမုၢ်လီၤယၢဘီလီၤကစၢၢ်ချၢခံလံ ခဲန့ၣ် တၢ်က့ၤလီၤလီၤ ခဲန့ၣ်ဘျီဒီး ဒွဲၣ်ဖိတကံၤဖိ ထိၣ်ဖိလံၣ်ဖိ တၢ်ဖိတၢ်လံၤလၢဂၤသ့ၣ်ကိးပသူလီၤလၢ အယံၤလၢက့ၤပှၤပူၤန့ၣ် ထိၣ်ဖိလံၣ်ဖိကိးထိၣ်ဂ့ၤဆီမံၤက့ၤယူၤကိးကဒီထီၣ်လံ ထံၣ်ညါန့ၣ်, တဂၤလၢလီၢ် တဂၤလၢကျဲဒုးကဘၣ်က့ၤမံယလီၤနၤဧၢ ခဲန့ၣ်, တစ့က့ၤစ့လီၤတၢ်က့ၤလီၤတုၤ ယလီၤတၢ်တဲဝဲ ပှၤတၢ်က့ၤလီၤတုၤခဲဘျီဒီး အိၣ်ခိးကနၣ်တၢ် ဒီးဒိၣ်ဖုက့ၤန့ၣ် ပှၤ ခိးကနၣ်တၢ်စ့က့ၤစ့လီၤ, ပှၤတဲဝဲဒၣ်ဒိၣ်ဖု လၢ ကစၢၢ်ဂ့ၢ်ထံးတပၤန့ၣ် တၢ်ဟဲလီၤသီၣ်တမံၤမးတဲဝဲ, ဘၣ်ဒီးပှၤပူၤကဲဒုး ပှၤတမၤတူၢ်မၤတၢ်ဘၣ်ကဲဒုး ဆိကမိၣ်ဒုးဟဲကဆိလီၤ တၢ်ဟဲခါနုၤဘၣ်မ့ၢ် ပှၤတစ့က့ၤစ့လီၤ တၢ်ဟဲလီၤဘူးဒီး ဘူးဒီးဟဲလီၤယီၢ်တၢ်သီၣ်, ပှၤ ပှၤ ပှၤဟဲလီၤဘူးဒီးဘူးဒီးဘူးဒီးခဲန့ၣ်, တတူၢ်ကလါန့ၣ်ဘျီဒီး ပှၤ တစ့က့ၤစ့ဘျီလၢတၢ်က့ၤသူကျါန့ၣ် လဲၤမးသူ သူ သူ ဟ့ ဒိၣ်ဖုမနုၤလဲၣ်, လဲၤန့ၣ်လဲၤန့ၣ်ဒိၣ်ဖု, ပှၤတဲဒုးဒိၣ်ဖုတဲဝဲဒၣ် တၢ်ခါဒုးကဘၣ်မ့ၢ် တၢ်ဖိတၢ်လံၤတဆၣ်ဖိကီၢ်ဖိတကလုာ်လီၤ. ပှၤကဲဘျီန့ၣ် မီၤဆိသ့န့ၣ် ကွၢ်ထံ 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 ကွၢ်ထံ, ပှၤဒိၣ်ဖုဖးဃ့န့ၣ်နၤတဲဝဲ, ဒိၣ်ဖုကလဲၤတဲဝဲ ဘၣ်ခးလီၤ မ့ၢ်ခးသးကခးလံတဲဝဲ, ခးတထံၣ်ဃီလီၤ သးခးမ့ၢ်တလီၤဒုး, အိၣ်တီၢ်လၢလီၢ်ခံ တဒုးနဂီၢ်လဲၤလဲၤလီၤ. အၢန့ၣ် ဒိၣ်ဖုနမ့ၢ်ခးတခးန့ၣ်, ပှၤတထံၣ်ဃီန့ၣ် တၢ်ဖျါစ့လီၤကမျီ ပၢလီၤဒၣ်ဘီသိၣ်ကဝီၤလီၤဖးဒိၣ်တဒုဃာ်ဖုလၢတၢ်တဲဘီသိၣ်ဒုန့ၣ်, ဝ့ၢ် ခိၣ်သၣ်ဃံဒုန့ၣ် ဖီဟုတဂၤဂၤဝဲလၢတၢ်တဲဝဲတဆါယွၤဘီသိၣ်ဒု, ပှၤတထံၣ်ဃီကမျီဒု ပှၤ ဖးဃ့န့ၣ် ပှၤထုးလီၤကျိန့ၣ် ဂီၤလီၤခဲန့ၣ် ခးလီၤဝဲထံၣ်ဃီခဲန့ၣ် ဒီးကျိပိာ်လီၤကမျီ ဘီသိၣ်ဒုကညီလီၤကမျီ ပှၤတၢ်တဲဝဲတၢ်ဖူချဲၣ်မးနီၤ ဘီသိၣ်န့ၣ် လၢချဲၣ်တကလုာ်နၤဧၢ တၢ်တဲဝဲဘီသိၣ်န့ၣ်, ပှၤဒီပုၢ်ဒီဝဲၢ်သ့ၣ်တၢ်လၢဘီသိၣ်ချဲၣ်ဂၤမးမးဒီး ပှၤဒီးကျိပိာ်ဝဲကတၢ်ညိတခွဲးတဂီၢ်ဒီးကိးပသူန့ၣ်, ဝ့ၢ် လၢအဒိၣ်ဖု အဝဲမီၤဆိသ့ဝဲဒၣ်ခးက့ၤတချုးလၢၤဒီးန့ၣ် ဝ့ၢ်ဒိၣ်ဖုန့ၣ်တၢ်ချဲၣ်လီၤတဲဝဲ, ဘီသိၣ်ဒုန့ၣ် တၢ်ညိဝဲခဲတၢ်က့ၤသူကျါန့ၣ် ပှၤလီၤမၢ်ပ့ၤနၤဝဲန့ၣ်, စံၣ်လီၤဒီးစံၣ်လီၤတဘူၣ်လၢၤ မၤတဘၣ်နီတကၠိလၢခံန့ၣ် ပှၤဘၣ်အိၣ်ခိးက့ၤလၢမုၢ်ဝါလီၤနၤတဲဝဲ, တဘျီဘျီဒီး အိၣ်ခိးက့ၤဝဲတၢ်အိၣ်ခိးအိၣ်ခိးအိၣ်ခိးခိး ပှၤဖးဖီမုၢ်တကွၢ်လၢ တုၤလၢမုၢ်ဝါလီၤ 1 နၣ်ရံၣ် 2 နၣ်ရံၣ်ဘျီ ပှၤတထံၣ်လၢတၢ်ဖိတၢ်လံၤလၢအဂၤဟဲသီၣ်နီတမံၤလၢၤဘၣ်လီၤဒီး ခဲန့ၣ်ဘျီဒီး ပှၤ တဘျီဘျီဒီး မုၢ်ဝါတၢ်ဘျီဒီး ပှၤစံၣ်လီၤလံနၤ, ဒီးဒိၣ်ဖုကဲန့ၣ် စံၣ်လီၤလီၤ လဲၤကွၢ်ဒၣ်ခဲလီၢ်န့ၣ် ပှၤမၤသးဒ်သိးတၢ်ဘၣ်နၤ ဘီသိၣ်န့ၣ် တၢ်ကဘၣ်စုၤဂ့ၤဘၣ်ဒီး ပှၤ တၢ်က့ၤထူမလဲၤတၢ်လီၢ်အူက့ၤစံၣ်လီၤကန့ၣ်, ဒိၣ်ဖုဧၢ, မီၤဆိသ့န့ၣ် တဲဒိၣ်ဖု ယတဲနၤလံ နမ့ၢ်ခးန့ၣ်ခးမ့ၢ်ကဲဒီး ခးတထံၣ်ဃီလၢလီၤပြူၤ, တၢ်လၢဘီသိၣ်တဂၤ နခးတထံၣ်ဃီတလီၤဘၣ်ဒီး တၢ်ဘၣ်ယိၣ်ကအိၣ်ဒီးနၤဧၢ ဒိၣ်ဖုဧၢ, ခဲကိးဒုးအဃုအီၣ် အလူၤအီၣ်ဆၣ်ဖိကီၢ်ဖိမ့ၢ်တချုးလၢၤဘၣ်လီၤန့ၣ် မ့ၢ်ဘၣ်ဆဲးလၢပှၤဒူဖိတဝီဖိအဃုအီၣ်ဃးအီၣ်တၢ်, မ့ၢ်ဘၣ်တဲဘၣ်တီၤအသုဝဲဖီၣ်ဘၣ်ညီဧါ, ဘၣ်သးလၢကမၤကဒါပှၤကညီဖိဒိၣ်ဖု, ပှၤဒိၣ်ဖုဧၢ ဝံသးစူၤလီၤ တဲဝဲဒၣ်သးခးဒီးသးအဲၣ်ဒိးလၢတထံၣ်ဃီလၢလီၤနၤ ဒီးတၢ်က့ၤသူကျါတစဲးစဲးတစဲးစဲးဒီး တၢ်မံတၢ်ဖှီၣ်တလ့မတၤတလ့ဘၣ်ကဲန့ၣ် ပှၤ ဆိကမိၣ်ဆ့ခးကတိၤဒိပှၢ်ဒီး ဒိၣ်ဖုပှၢ်ဘၣ်တၢ်တကးတဝၢ်ဘၣ်နၤ ယဆိကမိၣ်န့ၣ်, မ့ၢ်ကးဒုးကဘၣ်အလီၤတဲဝဲ သးနါသ့ၣ်သးစုနၤအီၣ်ဘှံးဒီးလၢခံလၢညါ, ဒိၣ်ဖု တဘၣ်နီတမံၤဘၣ်, တဲဝဲဒၣ်မ့ၢ်တဘၣ်နီတမံၤအဆိ, ဘီသိၣ်ဝဲပကလူၤဒံး ပတၢ်ဆၢကတီၢ်မ့ၢ်အိၣ်န့ၣ်, တနံၤညါအံၤ ပကနၣ်ကွၢ်မၤသးအံၤလီၤ ပက့ၤပျးစဝါကျိၤတကၢၤ, ပျးယၤဒိၣ်ဖု ပပျးစဝါခဲတယံၤတဘိ, ဘျီဒီး ဒီးပုၢ်ဖဲမ့ၢ်လီၤဘဲတဘျီဘျီဒီး ဘၣ်က့ၤဃုအီၣ်မ့ၤဃုအီထံလၢဒူခိၣ်တဝီပူၤဘျီ ဘၣ်က့ၤတဲပလီၢ်ပဒီပှၤဒူဖိတဝီဖိက့ၤ, ဟးထီၣ်ဟးလီၤလၢတၢ်ချၢယံာ်ယံာ်ဘၣ်ဒၣ်, ဘီသိၣ်ဘၣ်က့ၤကဲပှၤဘၣ်ပျံၤကဲတဲဝဲ အၢန့ၣ် ခဲဘျီဒီးပှၤဒီဒိၣ်ဖုကဲန့ၣ် ပျးလီၤဒီးဘီသိၣ်ဒုန့ၣ်ကျိၤလံနၤ, ပျးလီၤ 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 ပျးလီၤကမျီ ပှၤတၢ်ထီၣ်တလူၢ်လီၤတကွၢ်ကဲ နုာ်လီၤဒုကျိ ထံဖိကျိဘျီဒုး က့ၤနုာ်ထီၣ်က့ၤပှၤဖးဒိၣ်ပူၤန့ၣ်ဘျီ ပှၤလူၤတဘူၣ်လၢၤဘၣ် တဲဝဲဒိၣ်ဖိတၢ်ခါဒုး တီၢ်မုၢ်ကျါတီၢ်ဂၤမး တဲဝဲတၢ်ဃဲတီၢ်ကဲပှၢ်ခဲကီး ပဝၢ်ဝၢ်ဝၢ် ပဘၣ်သဂၢၢ်ပူၤ မၤဘၣ်ဘၣ် တဲဝဲ လူၤဘူၣ်လၢၤဘၣ်ဒိၣ်ဖိ, က့ၤလီၤဆူဒူခိၣ်တဂီၤပူၤ ဟုဖၢနၤသ့ၣ်လီၤဘဲအီၤယလံ တဲဝဲ. တဘျီန့ၣ်ဒုးဒီး က့ၤလီၤဘျံးလီၤခိၣ် က့ၤလီၤဒီးဒိၣ်ဖုခံဂၤန့ၣ်, က့ၤလီၤ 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 တုၤထီၣ်ဘျီဒီး ပှၤက့ၤတုၤထီၣ်လၢဟံၣ်လီၤဒီး ပှၤမါဒီးသံကွၢ် အဖိပှၤ မုၢ်နၤခီဒီး ပှၤဒူဖိတဝီဖိတဲဘၣ်ယၤလၢကစၢၢ်ကြီပူၤန့ၣ် ကျိသီၣ်ထံကလဲာ် သုတၢ်န့ၣ်မၤသးယလီၤ. ပှၤမုၣ်ပှၢ်တဲဝဲဒၣ် သီၣ်ဒုးသီၣ်ထံမၢ ဒိၣ်မုၣ်ပှၢ်တဲဝဲ တၢ်မဲာ်သးဒ်တကးတဝၢ်ဘၣ်န့ၣ်ဘၣ်ဒီး လၢခံလၢညါကျိမ့ၢ်ပအိၣ်လီၤအါလၢကးယဒီး တၢ်တကီညါ ပှၤတကးဘၣ်လံ ပှၤမၤတဘၣ်လၢၤနၤ ဒိၣ်မုၣ်ပှၢ်, ဒီးတကးဘၣ်ဒ်လဲၣ်တမျိုးလီၤ တဲဝဲ ဒိၣ်ဖုပှၢ်, ဆ့ခးခိၣ်သၣ်ဃံဘၣ်လၢစုဘၣ်ဒီး ကးတဝၢ်ဘၣ် တဲဝဲ ဘီသိၣ်ဒုးဆံးဖျိးဝဲတၢ်က့ၤသူကျါန့ၣ်, သုတၢ်န့ၣ်ဒုး ဘၣ်ဒိဘၣ်ထံးလံဧါသ့, ပှၤဘၣ်ဒုးဘၣ်ဝဲသ့ၣ် ဒိၣ်မုၣ်ပှၢ်, ဘၣ်နီတမံၤဘၣ် ပတၢ်ဆၢကတီၢ်မ့ၢ်အိၣ်ဒီးပဒိၣ်ဖုခံဂၤဒုး တၢ်မဲာ်သးလါတဘ့ၣ်ခံဘ့ၣ်ဟီဒီး တၢ်ဂ့ၤတၢ်မၤတအိၣ်ဘၣ်, မ့ၢ်ဝဲဒၣ်လါလၢဟးလိာ်ကွဲကသုၣ်ကပျီၤလၢပှၢ်ပူၤသ့ၣ်လၢမိၢ်ဒုး ကဘၣ်လူၤလီၤ ယၤဒီးဒိၣ်ဖုတဲတကိးသးဝံၤလဲၣ်, တမံၤမ့ၢ်ဂ့ၤဒုး မ့ၢ်ချုးမ့ၢ်ဒါဒုး ဘၣ်လူၤလီၤတဲဝဲ, အဃိန့ၣ် တဘျီန့ၣ် ပှၤတဲတကိးဝဲဒၣ်ခဲန့ၣ်ဘျီဒီး ဘၣ်ဒီးခဲန့ၣ်တနံၤနၤ ဘၣ်ဒီးခဲန့ၣ်တနံၤလီၤဒီး ပှၤ တၢ်တဲဝဲ မုၢ်ဟါလီၤက့ၤအီၣ်မ့ၤက့ၤအီထံလီၤဒီး ပှၤ ဒိၣ်ဖုန့ၣ်အီၣ်မ့ၤဒီးယံၤ တဲဝဲဒၣ်ဘၣ်တက့ၤခဲန့ၣ်တနံၤ မံဒီးခဲန့ၣ်တနၤ, တၢ်တဲမုၢ်ဆ့ၣ်လီၤလီၤန့ၣ် တဘၣ်နီတမံၤလၢၤက့ၤဘၣ်. တဘျီန့ၣ်အိၣ်ဒီးဝဲခဲန့ၣ်တနံၤ ဘၣ်တနံၤတသီဘၣ်တသီ ပှၤ ခဲန့ၣ်ဘျီတနံၤဘၣ်နံၤတသီဘၣ်တသီ နာ်က့သ့ၣ်တၢ်ကီတၢ်ခဲတကဲလိာ်သးတအိၣ်နီတမံၤလၢၤက့ၤဘၣ် တၢ်တဲ တၢ်တဲဝဲဒၣ်အိၣ်ခဲန့ၣ်နံၤအသီလီၤ အလဲၤအိၣ်ခိးဝဲဒၣ်နၤ ဒီပုၢ်ဒီဝဲၢ်သ့ၣ်တဲဝဲဒၣ် သးစူၤ ပှၤမ့ၢ်တဲတၢ်တၢ်ကိးထီၣ်ဒီးနၤ မ့ၢ်ဘၣ်ဆၣ်လၢအဝဲ မီၤဆိသ့ဒီးဒိၣ်ဖုဖးဃ့န့ၣ် ပှၤတၢ်တဲဝဲခဲ အကျီၢ်လီၢ်န့ၣ်နၤ ခဲအကျီၢ်လီၢ်န့ၣ်ဒုး အလဲၤအိၣ်ခိးဝဲဒၣ် တၢ်တဲဝဲ လဲၤအိၣ်ခိးဝဲတနံၤခံနံၤန့ၣ် သ့ၣ်ဘီသိၣ်ဒုးန့ၣ် ခးဘၣ်ဒိဝဲယါဘျီ ပှၤလူၤဝဲတဘူးလၢၤက့ၤဘၣ်. တဘျီန့ၣ်ဘျီဒုး ခဲန့ၣ်ဘျီဒုး ပှၤတလဲၤလၢၤဘၣ်တနံၤခံနံၤခဲဘျီဒုး ပှၤပှၤဒူဖိတဝီဖိသ့ၣ်ဒုး ဆိကမိၣ်ဝဲလၢ အိၣ်ဝဲဒ်သိးလၢခံလၢညါ ဒ်သိးညီနုၢ်အသိးန့ၣ် အသးမုၢ်မ့ၢ်ဆါဆါဒီး လဲၤဂဲၤလဲၤမၤ ဘၣ်တနီၤနီၤဒီး လဲၤလၢသံလဲၤလၢဃုာ်ဘျီဒီး လဲၤဃုပ့ၤဃုမၤအီၣ်ဝဲဒၣ် ဃုအီၣ်ဃုအီၣ်ဝဲဒၣ်လၢခ့ပူၤပှၢ်ပူၤသ့ၣ်ကိၣ်စ့ၤ တၢ်တဲဝဲ. ခဲန့ၣ်ဘၣ်တနံၤန့ၣ်နၤ တၢ်တဲဝဲ ပှၤမုၣ်ပှၢ်တဒူၣ်နၤ ပှၤဒူဖိတဝီဖိမုၣ်ပှၢ်ဒူၣ်ဒီးဒံဆံးဖိဆံး တၢ်တဲဝဲ. ခဲတဝီကတီၢ်ထံးန့ၣ် အိၣ်ဒီးထံဖိကျိတဘိက့ၤ တၢ်တဲဝဲ မုၢ်မ့ၢ်ဆါဆါန့ၣ် ပှၤဒူဖိတဝီဖိသ့ၣ်လဲၤဃုအီၣ်ဃုအီၣ်ဖဲန့ၣ်လီၤ. လဲၤထီၣ်ဃုဝးဝဲဒၣ်ဆွဲၣ်ဖိတဒီဖိလၢထံခံန့ၣ် ပှၤတၢ်န့ၣ်ဘၣ်ဂၤန့ၣ် မုၢ်ကတိၤဘဲမတၤဘဲမူမူနီၢ်နီၢ် တၢ်တဲဝဲ. လဲၤဝဲဘၣ်တၢ်တနံၤန့ၣ် ပှၤလဲၤထီၣ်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  ပှၤမုၣ်လံၤမုၣ်ပှၢ် ဖိဒူဖိသၣ်သ့ၣ်သ့ၣ်တဖၣ်န့ၣ် ဒီးဒ်ဒီးဖိသ့ၣ်တဖၣ်န့ၣ် လဲၤကဝဲၤအီၣ်တၢ်ဒုးဝံၤလံနၤ တၢ်တဲဝဲ. ဘၣ်ဒီးလၢမုၢ်မဲာ်ထူလီၤဘျီ မုၢ်ဘၣ်လီၤလီၢ်လံခဲန့ၣ်, ဒီးမုၢ်ဘၣ်လီၤလီၢ်ခဲန့ၣ်ဘျီဒီး ပှၤတၢ်တဲဝဲဟးက့ၤလီၤကဒါလံ ဃုအီၣ်ဃုအီၣ်ဝံၤဘျီန့ၣ်, ဟးက့ၤလီၤကဒါဘျီန့ၣ် ဃုဃုဃုဟးက့ၤဘူးဒီးလၢတဝီနၢ်ပၤထံးလံ တၢ်တဲဝဲခဲန့ၣ် ပှၤတၢ်တူၢ်ကလာ်န့ၣ် ပှၤ ဘီသိၣ်တဒုန့ၣ် အီၣ်ခံအိၣ်ထံးချဲသ့ၣ်ညါဘၣ် ဟးက့ၤတုၤလၢထံကွံတကွံန့ၣ် တဘၣ်လၢပှၤဒူဖိတဝီဖိအီၣ်လုၢ်ထံလီၢ်ယံၤ တၢ်တဲဝဲ. တုၤလီၤလၢထံကွံတကွံန့ၣ် ကဲဘျီန့ၣ် ပှၤကဲဘျီတၢ်တူၢ်ကလာ်န့ၣ် ပှၤဘီသိၣ်ဒုန့ၣ် သးဖိလံ ပှၤအိၣ်ခံအိၣ်ထံးချဲသ့ၣ်ညါဘၣ်, သးဖိဖုလီၤလၢထံကျါန့ၣ် ပှၤမုၣ်လံၤမုၣ်ပှၢ်စံၣ်ထီၣ်ကယါကိးပသူဝဲ ဘီသိၣ် ဘီသိၣ် ဘီသိၣ်ဝဲဒၣ်, ပှၤတၢ်တဖိဝဲဒၣ်ချၢဝဲပှၤဖိတဂၤန့ၣ် ပှၤချၢဝဲဖိတဂၤန့ၣ် ပှၤကဲဒူခိၣ်တဝီပူၤဖိလီၤ တၢ်န့ၣ်လီၤပှၤဖိတဂၤ ဘီသိၣ်ဒုညိထီၣ်ကဲပှၤပူၤန့ၣ် ပှၤတထံၣ်ဃီန့ၣ်ဘျီဒုး မ့ၢ်ဘၣ်ဆၣ်လၢပှၤမုၣ်လံၤမုၣ်ပှၢ်သ့ၣ်တဖၣ်န့ၣ်ဒုး ဝဲကိးပသူလံ မၤစၢၤက့ၤ မၤစၢၤက့ၤ မၤစၢၤက့ၤ, ဘီသိၣ် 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 ဘီသိၣ်တဒုတဆံးဘၣ်, ဆံးကၠီလံ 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 တဲဝဲ. ဟဲဒီးပှၤလၢဒူခိၣ်တဝီပူၤဃီဒီး နၢ်ဟူချုးဝဲယနၤ ဟ့ၣ် ပှၤတဲဒိၣ်ဖုသ့ၣ် ဆံးကၠီဒီးမတၤဒုလဲၣ်လၢနကိးပသူ, သုလဲၤကွၢ်ဒ်ဧါ. ပှၤတဘျီန့ၣ် ပှၤဒူဖိတဝီဖိလဲၤစံၣ်လီၤနၤ လဲၤစံၣ်လီၤနၤ သ့ၣ်ခါန့ၣ် ချုးခံလၢၤဘၣ်လၢန့ၣ် ဘီသိၣ်ကၠီဝဲအဖိတဂၤန့ၣ် တၢ်တဲ ကၠီဘျီဒုဒီး ပှၤဒီးမုၣ်လံၤမုၣ်ပှၢ်က့ၤထီၣ်စံၣ်ဝဲ ပှၤတဲမနုၤလီၤ မနုၤလီၤ. ဒီးပှၤလဲၤန့ၣ် လဲၤလဲၤလဲၤန့ၣ် ဘီသိ ဘီသိ တၢ်တဲဝဲ ကံကၠီၤပာ်ဖိလံ ကံကၠီၤလံ ပှ့ၤ တၢ်ထံကီၢ်န့ၣ် ပှၤလူၤနၤ ပှ့ၤ ပှၤတဲဘၣ်က့ၤကံတကျၢၤဘၣ် အဝဲ မိၤဆိသ့ဒီး ဒိၣ်ဖုဖးဃ့သဲးပသ့ၣ်တဖၣ်န့ၣ် အသးတဲဝဲ လၢညါတနၤက့နၤလၢခိးဘီသိဒီး သုမၤယလဲၣ်သ့ၣ်ညါဘၣ်. တဘျီန့ၣ် ပှၤတဖိက့ၤထီၣ်ကံလံတၢ် ပှၤတဲ ပှၤတဲ ဝ့ၢ်ဒိၣ်ဖုသ့ ဒိၣ်ဖုသ့ ဝဲဘၣ်လီၤတဲဝဲ. လၢန့ၣ် ဘီသိ ဘီသိ ဟဲလီၤလၢတဝီကတီၢ်ထံးန့ၣ် ယဟဲအ့ၣ်ကၠီၤပှၤဖိတဂၤလံ ဟါ အ့ၣ်ကၠီၤညါပှၤဖိတဂၤ. ပှၤတဘျီန့ၣ် မိၤဆိသ့န့ၣ် တတဲဘိၣ်တဲအါလၢၤဘၣ် ကဲန့ၣ် ပှၤတဖိဝံၤလီၤကျိဘျီဒီး ပှၤလဲၤကံလၢဒိၣ်ဖုဟံၣ်န့ၣ် အလဲၤတကျီဝဲတိာ်ခိၣ်န့ၣ် ကျါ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  ဒိၣ်ဖု ဒိၣ်ဖု ဒိၣ်ဖုဃ့တဲဝဲ ဘီသိ ဘီသိ ဟဲနုာ်လီၤလံ. ပှၤဒိၣ်ဖုန့ၣ်သ့ၣ်ဘၣ်လၢမံယဲၢ်မုၢ်ဆါခီလီၤဘှံးလီၤဒီး တၢ်မံအိၣ်ဘှံးယဲၢ် တၢ်တဲဝဲ. ဒိၣ်ဖုမံကမၣ်သးဟူးလီၤမကီမကီဒီး ပှၤတတဲဝဲဆ့ဘုဆ့ကၤတပၣ်ဘၣ်ဒီး တထံၣ်ဃီန့ၣ် ကဲဘျီဒီး ပှၤကူလီၤထဲကူအံၤနၤ ကူလီၤထဲကူ ဘၣ်လၢမၤန့ၢ်ယၤဒုးတဲတဘၣ်လၢၤဘၣ် တၢ်တဲဝဲ. ပှၤကရီကဒါတၢ်န့ၣ် ဝါတၢ်မၤတဘၣ်နီတမံၤလၢၤဘၣ် ကဲန့ၣ် ပှၤကဲန့ၣ်ဘျီ တဖိလဲၤကံဝဲန့ၣ် တဖိလဲၤကံ လဲၤကံ လဲၤကံ တဲဝဲ တအုးလီၤထံကျိနံၤခဲန့ၣ်ဘျီဒုး တဘျီန့ၣ် မိၤဆိမိၤသ့န့ၣ် ကဖျဲၣ်ဖျဲၣ် ပှၤတဲဘီသိလဲၣ် ပှၤ ပှၤဒၢနဲၣ်ဝဲလၢန့ၣ် ပှၤတဲဘီသိက့ၤထီၣ်ကံလၢန့ၣ်လံ ပှၤနသုဟဲတၢ်စဲးခံလၢာ်လံ ဘီသိကံကၠီၤပှၤဖိလၢန့ၣ် ခဲလၢာ်. ပှၤတဘျီန့ၣ် ခဲန့ၣ်ဒီး မိၤဆိသ့ဒီးဒိၣ်ဖုဖးဃ့န့ၣ်ဒုး ကဲထီၣ်လူၤဝဲဒၣ်န့ၣ် တၢ်တဲဝဲ လူၤထီၣ်ခဲပှၤပူၤန့ၣ် ပှၤလူၤဒီးလူၤလူၤဒီး ပှၤတၢ်က့ၤထီၣ်ဒုး ခီၣ်လီၢ်ဒုးအိၣ်နၤ တၢ်တဲဝဲဒၣ် က့ၤထီၣ်ကံဒီးဝဲခဲန့ၣ် က့ၤထီၣ်က့ၤထီၣ်ကထီၣ် ပှၤလူၤဝဲတချုးတၢ်တဲတၢ်ကၠီတလၢပှၤဖိတဂၤန့ၣ် ပှၤ လူၤဝဲတုၤဒီးတၢ်က့ၤနုာ်ထီၣ်ဒီး ပှၤဖးဒိၣ်ပူၤဒီးဘျီဒီး ပှၤ လူၤဝဲတချုးဘၣ် ခဲန့ၣ်မၤတဘၣ်လၢၤဘၣ်တဲဝဲ. အံၤဒုး တဲလိာ်သးဒီးဒိၣ်ဖုဂၤန့ၣ် ဒိၣ်ဖု အံၤဒုးမၤယလီၤ ပှၤလူၤဒုးတချုးဘၣ်နၤ တဲဝဲ ဒိၣ်ဖုဝဲဒုးမၤတဘၣ်လၢၤဘၣ် ဝဲမ့ၢ်လူၤနၤသ့ၣ် ပလူၤတသ့ဘၣ် ခဲကနံၣ်ပဟဲတၢ်ပဆ့တဘ့ၣ်လိၤထဲတဘ့ၣ်လိၤယဲ ပလူၤတသ့ဘၣ် မၤတသ့. ကဲ မ့ၢ်ဒ်န့ၣ်ဒုး ပဘျံးခိၣ်က့ၤလီၤဒီးလံဟီ ပက့ၤကတီၤန့ၢ်ပှၤတၢ်ဖိတၢ်လံၤမူနီၢ်နီၢ်မး တထံၣ်ညါ ပမ့ၢ်ဘၣ်လူၤဒုးပကလူၤလီၤ တၢ်တဲဒုး. န့ၣ် ပှၤတဘျံးခိၣ်ဒီးက့ၤဒီးဒိၣ်ဖုဂၤန့ၣ် တုၤလၢက့ၤဒီးခဲန့ၣ်ဘျီဒုး ပှၤက့ၤလီၤတုၤလီၤဒီး ပှၤဝဲမိၢ်အပၢ်သ့ၣ်မတၤန့ၣ် ပှၤဟဲသံကွၢ်ချ့ ပှၤတဲဒိၣ်ဖု နသုလဲၤလူၤန့ၢ်သးဖိချုးဧါ ပျၢ်န့ၣ်ဒီးဟီၣ်ဒီးယၢၤ ပှၤဟဲကၢ်လီၤဒီး ပှၤတဲဝဲဒၣ်ဒိၣ်မုၢ်ပှၢ်ဧၢ ဝံသးစူၤလီၤနၤ ပှၤပလူၤတၢ်ဒုးစဲးခံကဲး တၢ်တဲဝဲဘီသိၣ်န့ၣ် ဘီသိၣ်လၢအချ့ တၢ်တဲဝဲဒၣ်မဲာ်နဖိန့ၣ်ဒုး ပတဲလီၤတံၢ်တဘၣ်ဘၣ် မဲာ်မူဒၣ်တမူဘၣ်တၢ်ခါန့ၣ်ဒုး အံၤဒုးပက့ၤဟံးန့ၢ်ပတၢ်ဖိတၢ်လံၤမ့ၢ်ဝံၤဒီးမး ပကစဲးလဲၤလူၤဒီးနီၢ်တဂီၤဒီး ပှၤထံၣ်ညါန့ၣ် မိၢ်န့ၣ်ဟီၣ်ဒီးဟီၣ်ဟီၣ်ပှၢ်သံဒီး တဲဝဲလီၤသးကညီၤန့ၣ်သ့ၣ် ပှၤမၤတဘၣ်ဘၣ်နၤ တၢ်ကဲန့ၣ်မ့ၢ် တဘျီန့ၣ်ကဲဘျီန့ၣ် ပှၤမိၤဆိသ့ဒီးဒိၣ်ဖုဖးဃ့န့ၣ် ကတဲာ်ကတီၤသးကဲဘျီဒီး ပှၤဒိၣ်ဖု အိၣ်ဒီးလၢဒူခိၣ်တဂီၤပူၤန့ၣ် အိၣ်ဒံးတဘျုးဂၤကဲတၢ်တဲဝဲ. တဘျီန့ၣ် ကိးဖှိၣ်လိာ်သးလီၤဒီး တဲဝဲဒၣ်ပှၤဒိၣ်ဖုဧၢ တဲဝဲဒၣ်တနၤညါဒုး မိၤဆိသ့ဒီး အဝဲ ဒိၣ်ဖုဖးဃ့န့ၣ်ဒီး တဲဝဲဒၣ်ပှၤဒိၣ်ဖု ပှၤလၢဒူခိၣ်တဂီၤပူၤသ့ၣ်တဖၣ်န့ၣ်မး တဲတကိးတၢ် တဲဝဲဒၣ်တနၤညါဒုး ပမ့ၢ်လဲၤလူၤဘီသိၣ်ဒုး နသုဝဲဒၣ်အိၣ်လၢလီၢ်ခံန့ၣ်သ့ၣ် ကဟုကယာ်ဒူတဂီၤ ဒူဖိတဂီၤဖိကဟုကယာ်မ့ၢ်မူနီၢ်နီၢ် ဘၣ်သ့ၣ်သ့ၣ်ပလူၤလၢညါမ့ၢ်တဘၣ်ဘီသိၣ်န့ၣ် ကဟးက့ၤလီၤလၢခံဒ့ တၢ်တဲဝဲဒၣ်. ဝဲဒၣ်ဒုးပမ့ၢ်လဲၤဆူညါဘျီပလဲၤလီၤ ခဲကီးပတဘျံးကဒါလၢလီၢ်ခံတချုးဘၣ် ပ တလၢညါတယံာ်ယံာ်လၢခံတယံာ်ယံာ်ဒုး ပတၢ်ကလီၤဃီန့ၢ်ပှၤ ဒိၣ်ဖုဧၢ, သုဝဲသုလၢလီၢ်ခံန့ၣ် ကွၢ်ထွဲမ့ၢ်မူနီၢ်နီၢ် ပှၤမၢလီၤဘၣ် တဲဘၣ်နီတမံၤဘၣ် ဒိၣ်ဖု. ဝဲဒၣ်ပိၢ်န့ၣ် ပကွၢ်ထွဲဒၣ်ဝဲ တၢ်သ့ၣ်တဖၣ် ပကဂၢၤဃာ်တနၤညါ ပတမံတဂဲၤဘၣ် ပကကုၢ်လီၤမူးဖးဒိၣ်တပူၤတပူၤပူၤလီၤဒီး အိၣ်ခိးကွၢ်လံ မ့ၢ်ဘီသိၣ်န့ၣ်ကဟဲယၤ တမံၤတမံၤဂ့ၤဒီး ဘၣ်ဆၣ်နာ်က့ဒီး ပကျိသ့ၣ်ဂ့ၤအိၣ်က့ၤဒီး တၢ်တဲဝဲ ပကျိအိၣ်ဒီးလိၣ်ဘၣ်အနၤ, မ့ၢ်ဟဲဒုးပခးသ့လီၤ တဲဝဲ ဒိၣ်ဖုတဘၣ်နီတမံၤ သုလူၤလၢညါန့ၣ် လူၤန့ၢ်က့ၤဒိၣ်မုၢ်ပှၢ်န့ၣ် အဖိမ့ၢ်ချုးလံန့ၣ်ကဲလီၤ တၢ်တဲဝဲ ထံၣ်လဲၣ်သံက့ၤတမူဂ့ၤန့ၣ် မ့ၢ်ချုးလံန့ၣ်ဘၣ်လီၤ တၢ်တဲဝဲ. န့ၣ် ပှၤတဘျီန့ၣ် မိၤဆိသ့ဒီးဒိၣ်ဖုဖးဃ့က့ၤန့ၣ်ဒီး ပှၤဝံၤလီၤဒီးထၢၣ်တဖိလဲၤလီၤလံကန့ၣ် လဲၤထီၣ်လူၤပျးဒၣ်ဘီသိၣ်ဒုးန့ၣ်ကျိန့ၣ် ပှၤလဲၤထီၣ်လူၤ လဲၤထီၣ်လူၤ လဲၤထီၣ်လူၤ လဲၤထီၣ်လူၤဘျီဒီး ပှၤတၢ်တဲဝဲဒၣ်လဲၤနုာ်လီၤပှၤဖးဒိၣ်ပူၤနာ်က့သ့ၣ်န့ၣ် ဃုဝဲဒၣ်တဘၣ်ဘၣ်နၤ ကျိလီၤမၢ်လီၤဒီး ဃုဝဲကျဲၤကလီၤနာ်သ့ၣ် ဃုဝဲတဘၣ်ဘၣ်နၤနီၤ. ဃုဝဲတဘၣ်ဘၣ်ခဲန့ၣ်ဘျီဒီး ခဲဘျီတဲလိာ်သးဒီးဒိၣ်ဖုခံဂၤန့ၣ် ပှၤဒိၣ်ဖုဧၢ တၢ်တဲဝဲတနၤညါဒုးမ့ၢ်ဘၣ်လဲၤမံကလဲၣ်နၤ တဲဝဲဒိၣ်ဖု နဲတၢ်ဆိကမိၣ်န့ၣ် ပှၤဒိၣ်ဖုယဲတၢ်ဆိကမိၣ်န့ၣ် တၢ်လီၢ်ခဲအသွံၣ်ကျိၤလီၢ်လီၤမၢ်တခွံတခွါဒုး ပဟဲနုာ်လီၤတၢ်ကဘၣ်န့ၢ်လၢဘီသိၣ်တဒုဟီၣ်ကဝီၤလံနၤဒိၣ်ဖု. ခံမံၤတမံၤဝဲတၢ်လီၢ်တဒိၣ်လီၢ်ဒုး နၢဘီသိၣ်ကၠိဒုးဆိၣ်ဂ့ၤမးနၤ တၢ်တဲဝဲ. တနၤညါ ပကဘၣ်အိၣ်ခိးခဲခဲလီၤတဲဝဲ. ပကဘၣ်အိၣ်ခိးခဲခဲအံၤန့ၣ် ပကဘၣ်ပျ့ၢ်ထီၣ်လီၤလၢသ့ၣ်ခံန့ၣ် ဘၣ်ပျ့ၢ်လီၤမ့ၢ်ထီက့ၤ ဒိၣ်ပုၢ်ဧၢ တဲဝဲ, ပျ့ၢ်လီၤလီၤမ့ၢ်တထီဘၣ် ပနုာ်အီၤပှၢ်ပူၤကဲဒီး ပှၤတၢ်ဘၣ်ယိၣ်အိၣ်လၢပဂီၢ်နၤ တဲဝဲ, ကဲ မ့ၢ်ဒ်န့ၣ်န့ၣ် ပျ့ၢ်ထီၣ်လီၤလီၤ တဲဝဲ. ပှၤပျ့ၢ်လီၤဒီးလီၤလံနၤ ဒီးဒိၣ်ပုၢ်ဂၤန့ၣ် ပျ့ၢ်လီၤဒီးလီၤကဲန့ၣ် လၢဘၣ်ဘၣ်မူနီၢ်နီၢ်လီၤဒီး ပှၤထီၣ်ဆံၣ်နီၤအိၣ်ဒီးဃဲကဲန့ၣ်, ကနၣ်ထံဒီးယၤခီယၤခီယၤခီကဲဘျီ ပှၤတသ့ခံသ့န့ၣ် မုၢ်လီၤယဲၢ်ဘီကစၢၢ်ချၢနၤတၢ်တဲဝဲ. တုၤခဲမုၢ်လီၤယဲၢ်ဘီလီၤကစၢၢ်ချၢကဲန့ၣ်ဘျီဒီး ပှၤထီၣ်လံနၤ ထီၣ်လံသ့ၣ်ခံန့ၣ် ဒီးဒိၣ်ပုၢ်ဂၤန့ၣ် ထီၣ်ဆံၣ်နီၤအိၣ်ခိးဝဲဒၣ်ဃဲကလး, ထီၣ်ဆံၣ်နီၤအိၣ်ခိးဝဲဒၣ်ဃဲကလးခဲန့ၣ်ဘျီဒီး တၢ်တဲဝဲ ပှၤဒိၣ်ပုၢ်ဘီသိၣ်တဒုဒီး ဘၣ်ဒီးအီၣ်ပှၤကညီ အီၣ်တၢ်ဖိတၢ်လံၤတကးဘၣ်, အီၣ်ဃုာ်ဒီးပှၤကညီ, ယံာ်လၢအလီၢ်ဒီးဘၣ်ဒီးတၢ်ကအၢကသီလီၤဖးဒိၣ်ညါ, တၢ်လၢဘီသိၣ်သ့ၣ်အီၣ်ဘၣ်ပှၤကူပှၤကညီမ့ၢ်အါဂၤလီၤတဂ့ၤတကဘၣ် တဲဝဲဒိၣ်ပုၢ်. ဒိၣ်ဖါဃံအီၤန့ၣ် တဲမ့ၢ် ဒိၣ်ပုၢ်မ့ၢ်ဒ်သိးနတဲဒုးမ့ၢ်လံ, ဘီသိၣ်ဒုးပဂုာ်ကျဲးစၢးမၤနၤသ့ၣ် ဂုာ်ကျဲးစၢးမၤလဲၣ်လိၤ, ပမၤတန့ၢ်ဒံးဘၣ်ဆၢကတီၢ်ခါန့ၣ်, ခီဒုး တတ့ဒုးကလီၤတိၢ်အိၣ်ဘျီဘျီ, တဘၣ်နီတမံၤဘၣ်. ဒိၣ်ပုၢ်သးဆံးတဂ့ၤ တနၤညါပကအိၣ်ခိးခဲတဲဝဲ. အၢန့ၣ်ဘျီန့ၣ် အိၣ်ခိးကနၣ်ဒီးတၢ်ယါခီ ယါခီယါခီ တဲတကိးတၢ်စ့ခံစ့န့ၣ် တၢ်တဲဝဲဒၣ် ပှၤ တၢ်လ့ၣ်န့ၣ်ပာ်လၢတၢ်မဲာ်ညါတခီဘၣ်န့ၣ် တၢ်တဲဝဲ တၢ်ဟဲသီၣ်ပြးပြးပြး, လ့ၣ်လီၤခံသ့ၣ်အီၤဒီး တၢ်ဟဲသီၣ်ဒီးက့ၤပြးပြးပြး လၢခိၣ်ဒီဒီးဟဲလၢကပၤဒီးဟဲဝ့ၢ် ဟဲညါဝးဝးကလဲာ်ဒိၣ်ပုၢ်ပတၢ် ပှ့ၤ တဲဒ်ကနၣ်ပစဝါဒိၣ်ပုၢ်မ့ၢ်တၢ်ဖိတၢ်ဃၢ်မဒုတကလုာ်လဲၣ်ဒုး ဒွးလီၤတံၢ်တဘၣ်လၢၤဘၣ် ပထံၣ်လၢမဲာ်ထံၣ်လၢနၤတဘၣ် အိၣ်ခိးကနၣ်ဆိဒိၣ်ပုၢ်. ပှၤခဲဘျီအိၣ်ခိးကနၣ်ဘၣ် ပှၤဟဲဘူးလီၤဘူးလီၤဘျီ ပှၤတစ့စ့န့ၣ် တၢ်ဟဲတုၤခဲမီပူၤတလိၣ်န့ၣ် ပှၤတၢ်တဲဝဲဒၣ် တမ့ၢ်ဝဲတၢ်ဘိကီဘိလဲၣ်ဂၤဘၣ် တၢ်တဲဝဲ မ့ၢ်ဝဲဘီသိၣ်န့ၣ် အိၣ်ညါလွံၢ်ဒုယဲၢ်ဒုညါန့ၣ် တၢ်တဲဝဲ. ပှၤကွၢ်ထံဝဲဃဲဃဲဃဲဘျီန့ၣ် ပှၤ မ့ၢ်ဆိသ့န့ၣ်တဲဒိၣ်ပုၢ်ဧၢ တၢ်တဲဝဲ ပှၤဘီသိၣ်ဒုဒု ပမ့ၢ်ခးဒုတသ့ဘၣ် ပခးတဒုတဒု, ဘီသိၣ်အံၤ ပမ့ၢ်ကွၢ်ထံဃဲဃဲဒု တမ့ၢ်လၢဘီသိၣ်အၢသီတမ့ၢ်ဘၣ် ဘီသိၣ်သ့ၣ်တဖၣ် ကဘၣ်မ့ၢ်ဘီသိၣ်ဂ့ၤ ဘီသိၣ်ဝါလီၤဒိၣ်ပုၢ်. နကွၢ်လၢပအိၣ်တလီၤဂာ်ဒ်သိး ဘီသိၣ်အၢသီဒုန့ၣ်ဘၣ်. ဘီသိၣ်အၢသီဒုန့ၣ် ပမ့ၢ်ထံၣ်န့ၣ်သ့ၣ် ပကွၢ်နီၣ်ကဘၣ်ဘၣ်လီၤဒီး အလီၤတိၢ်လီၤဆီလီၤလၢပှၤကျါန့ၣ် ဘီသိၣ်အၢန့ၣ် မ့ၢ်ဟးနာ်က့သ့ၣ်ဂ့ၤ တၢ်တဲဝဲဒၣ် တဘၣ်ဒိလၢဘီသိၣ်အဂ့ၤဘၣ် ဒိၣ်ပုၢ်, ကွၢ်နီၣ်ဘၣ်လီၤ. ဘီသိၣ်သဝဲသ့ၣ်မ့ၢ်ကဟဲမၤမနုၤဟးမတၤန့ၣ် ပှၤကွၢ်ထံကွၢ်မ့ၢ်ထံ, ပှၤတၢ်တဲဒၣ်ဘီသိၣ်သ့ၣ်တဖၣ်န့ၣ် နၢလီၤဘၣ်တၢ်သွံၣ်လီၤတၢ်ခီၣ်လီၤန့ၣ် ပှၤတဆ့ခိၣ်မးတနၢဘူးဘၣ် ဘီသိၣ်လၢအဂ့ၤန့ၣ် တၢ်တဲ တအီၣ်ကြီတၢ်ဖိတၢ်လံၤညၣ်တၢ်ညၣ်သံသိဘၣ်. ဟးအီၣ်တၢ်လၢနီၢ်ဖိမံၤဖိ ဒ်သိး တၢ်သူတၢ်သၣ်သ့ၣ်သူဝၣ်သၣ်ယဲန့ၣ် ကလီၤဘီသိၣ်လၢအဂ့ၤန့ၣ် တၢ်အီၣ်ကြီတၢ်သံသိဘၣ် တၢ်တဲဝဲ. ဘျီဒုးအဒိၣ်ဖုဖါဃ့အီၤဒုးတဲ အံၤဒိၣ်ဖုမၤယလီၤ, တမံၤမ့ၢ်ဝဲဘၣ်ခးတဲဝဲ. ပှၤမီၤဆိသ့အီၤဒုးတဲအိၣ်ခိးကနၣ်ကၠိဒိၣ်ဖုဝဲ, ဘီသိၣ်သဝဲမ့ၢ်ခးဒုး တဒုဒိၣ်တဒုဒိၣ်ဒုးသံဒုတသံဘၣ်န့ၣ် ကကဘၣ်ဒိဘၣ်ထံးဒီးန့ၣ် ပှၤခးတဂ့ၤဒိၣ်ဖု, မ့ၢ်ဘၣ်ကျဲအိၣ်လဲၤတၢ်လၢကျဲန့ၣ် အဃိန့ၣ် အိၣ်ခိးကနၣ်ကနၣ်တၢ်ဟဲလီၤနၢတၢ်ဃုအီၣ်တၢ် နၢတၢ်ယါခီယါခီဃုအီၣ်တၢ်, ကဲတၢ်လိၣ်န့ၣ်ဒုး ပှၤတစ့ၢ်ကစ့ၢ်ဘျီဒီးတၢ်ဘျုးခိၣ်က့ၤ တၢ်က့ၤယၤက့ၤက့ၤ ကိးဒုဒဲးတၢ်တဲဝဲ. ပှၤတဲဝဲဒၣ် ဒိၣ်ဖုဖါဃ့န့ၣ်ဒုးတဲဝဲဒၣ် ဒီးဒိၣ်ဖုမၤယလီၤ ပတၢ်တခါတခါက့ၤကဒါလၢမနုၤတဲ မီၤဆိသ့အီၤဒီးတဲက့ၤဒၣ်ဝဲ လိၣ်ဘၣ်ဒိၣ်ဖု ဘီသိၣ်ဂ့ၤဘီသိၣ်ဝါလီၤ ဒ်သိးလၢပလၢၢ်ဘၣ်န့ၣ်, မ့မ့ၢ်ဒ်သိးလၢဘီသိၣ်အၢသီဒုး ပအိၣ်ကဲသ့ၣ်ခံဒုးသံညါဝဲလီၤတံၢ်ဝဲသၢ, ဘီသိၣ်လၢအၢန့ၣ်ဒုး, အဝဲဘီသိၣ်ဂ့ၤဘီသိၣ်ဝါ ဘီသိၣ်မုၢ်ဆ့ၣ်မုၢ်ဂီၤန့ၣ်ဒ်ဧါန့ၣ်, ပှၤကညီအိၣ်ဂ့ၤတအိၣ်ဘၣ်ဂ့ၤ နၢဝဲမးတဘၣ်ဘၣ်သုတအီၣ်မးဒီးတၢ်သံသိဘၣ်ဒၣ်, နၢလီၤဘၣ်တၢ်သံသိတၢ်ခီၣ်လီၤတၢ်ကျဲသ့ၣ်မတၤန့ၣ် ဘျုးခိၣ်ဖးကလးတၢ်တကနၣ်ဃုာ်ဘၣ် တဲဝဲဒိၣ်ဖု, အိၣ်ခိးနၢ်သစဝါ ဘီသိၣ်လၢအၢတဒုန့ၣ် မ့ၢ်ကဟးက့ၤဒၣ် တၢ်တဲဒီးဝဲခဲန့ၣ်ဘျီဒုး အိၣ်ခိးကနၣ်ဝဲဒၣ်ခဲန့ၣ် အိၣ်ခိးကနၣ်ကနၣ်တုၤလၢမုၢ်ဝါန့ၣ် ဘီသိၣ်လၢအကျါန့ၣ် ဘီသိၣ်အၢတဒုန့ၣ် တဟးက့ၤကဒါနီတပျၢ်ဘၣ်တၢ်တဲဝဲ. တဟးက့ၤကဒါနီတဘျီဘၣ်ဘျီဒီး မ့ၢ်ဘၣ်ဆဲးလၢမီၤဆိသ့ဒီးဒိၣ်ဖုဖါဃ့ဂၤန့ၣ် ဟးနၢလီၤပှၢ်ဖးဒိၣ်ပူၤန့ၣ် ဟးဃုစၢ်ကွၢ်ဘီသိၣ်ဒုန့ၣ် အိၣ်ဖဲလဲၣ်အိၣ်ဖဲလီၤ ပှၤဟးဃုဝဲဒၣ်ဒီဒိၣ်ဖုဂၤန့ၣ် ပမ့ၢ်ဘၣ်က့ၤတဲကဒါလၢ အဝဲလၢဒူခိၣ်သဝီပူၤအီၤဒီး ပှၤတၢ်တဲဒၣ် အဝဲမုၢ်မ့ၢ်ဆါဆါန့ၣ် မ့ၢ်ဘၣ်ဆဲးဒၣ်လၢတၢ်ဃိတၢ်ဃၢၤန့ၣ် ပှၤဘီသိၣ်ဒုကလုၢ်သီၣ်အံၤနၤ ဘီသိၣ်ဒုန့ၣ်တၢ်တဲဝဲဒၣ် ဘီသိၣ်ကလုၢ်သီၣ်ဖဲန့ၣ်တကးဒံးဘၣ် ပှၤဒူဖိတဝီဖိသ့ၣ်ဟးတဘူးက့ဘၣ်. ဟးတဘူၣ်က့ဘၣ်ဘျီဒီး မ့ၢ်ဘၣ်ဆဲးလၢဒူခိၣ်တဂီၤဃၢၤန့ၣ် ပှၤဒူဖိတဂီၤဖိဟးလဲၤတၢ်ခဲဘၣ်ဒုဘၣ်ဒါဘၣ်ဘျီန့ၣ် ထံတပျၢ်ဝဲပထံၣ်ပထံၣ်နၤ ဘီသိၣ်ဒုန့ၣ် ပှၤ မုၢ်မုၢ်ဟါဟါန့ၣ် ပှၤအိၣ်သ့ၣ်လၢတဘူၣ်ဘၣ်, ပှၤဘၣ်အိၣ်တဒူၣ်တဒူၣ် ပှၤအိၣ်ပျုၢ်အိၣ်ပြးလၢန့ၣ် တဒူၣ်လၢဒူၣ်တဘူၣ်ဘၣ် တၢ်တဲ တထံၣ်ဃီန့ၣ် တၢ်တဲဝဲဒၣ်ပှၤဘၣ်တနၤန့ၣ်နၤ, ပှၤဘၣ်တနၤန့ၣ်ဘျီဒုဒီး ဘီသိၣ်ဒုန့ၣ် ဟဲလီၤနၤ, ဟဲလီၤဖီၣ်ပှၤကညီလၢဟံၣ်ပူၤဖိဖိလီၤနၤ, ထံၣ်ညါန့ၣ် ပှၤအီၣ်ဘၣ်ပှၤကညီအါထီၣ်အါထီၣ်လီၤဒု ပှၤဝဲနါလီၤယံၤဘၣ်ဒီးဘီသိၣ်န့ၣ် တၢ်တဲဝဲဒၣ် ဘီသိၣ်အီၣ်ပှၤကညီအါတဂ့ၤယံၤဘၣ်ဒီး နါလီၤဘျီဒု ပှၤ ဟဲလီၤဖီၣ်ဝဲလၢဒူခိၣ်သဝီပူၤန့ၣ် ဝ့ၢ်ဝဲဒူဖိတဂီၤဖိန့ၣ် ထံၣ်ဝဲဒၣ်ပှၤ ပှၤခးတကျိသ့ၣ် ပှၤခးတချၢဝဲဒၣ်န့ၣ် ပှၤတဲလီၤဒီး ပှၤတထံၣ်ညါန့ၣ် ပှၤကုၢ်ကဲလီၤမူဘီသိၣ်ဒုန့ၣ် ကကၠီၤတၢ်လံ, တၢ်တဲဒၣ်ပှၤအိၣ်ဝဲကိးဃါဒီးတစံၣ် ပှၤခးတကျိဒီးတဘၣ်နီတမံၤ ပှၤ ခဲန့ၣ် ပှၤဆိကမိၣ်ဝဲဝ့ၢ်ဝဲဒူဖိတဂီၤဖိလၢအဂၤသ့ၣ်တဖၣ် ဆိကမိၣ်တထံၣ်ညါဒု တၢ်အိၣ်မူကတၢၢ်ညါကဲသု ဒီးဘီသိၣ်ဒုဟဲသီတၢ်ကဲဘျီန့ၣ် ပှၤခဲခဲန့ၣ်ဘျီဒုဒီး ပှၤဝဲဒူဖိတဂီၤဖိမၤတဘၣ်ဘျီဒီး ဘီသိၣ်ဒုန့ၣ် ဟဲဃီဟဲဃီတၢ်ဖိဝဲဘိဘိကတု ဘိဘိကတု ဝ့ၢ်ဝဲကိးဃါဒု ပှၤတီၢ်ဒီးနီၣ်လဲၤနီၣ်တီၢ်န့ၣ် ပှၤတစးဘၣ်စ့ၣ်နၤ တၢ်တဲဝဲဒၣ်ပျံၤတၢ်ဘၣ်နၤ, ပှၤခးတကျိသ့ၣ်တမ့ၢ်တဘၣ်နီတမံၤလၢၤဘၣ် ယံာ်လၢလီၤဘၣ်တၢ်ဝံနါလီၤလံ တၢ်တဲဘီသိၣ်ဒု ပှၤတထံၣ်ဃီန့ၣ် လၢကတၢၢ်ဖိဂီၤကွၢ်လံ ထံၣ်ဝဲဒၣ်ပှၤကညီန့ၣ် လၢကတၢၢ်ဖိန့ၣ် ခဲန့ၣ် ကျိပီလီၤက့ၤခဲန့ၣ်ထံၣ်ဒု လၢကျိပီလီၤက့ၤဒု ပှၤဘီသိၣ်ဒုန့ၣ် ဖျိးညါဖီၣ်ယနၤ ပှၤထံၣ်ညါဒုန့ၣ် ဘၣ်နၤ တၢ်တဲဝဲ ဘၣ်နၤသ့ၣ်တသံဘၣ် တၢ်တဲဝဲဒၣ် ဟူးလီၤဝဲဒၣ်ဃ့ၢ်ဝဲဒူဖိဖိ ဆိကမိၣ်ဝဲဝ့ၢ်ကျိပီလီၤလၢခိၣ်ဒီး သီၣ်ဆးဂၤလီၤ မတၤတဂၤလဲၣ်နၤဝဲ ပှၤကွၢ်လၢတၢ်ကတီၢ်ထံးန့ၣ် ပှၤဘၣ်လၢမီၤဆိသ့ဒီး အဝဲဒိၣ်ဖုဖးဃ့န့ၣ်ဟဲက့ၤ, ပှၤတဲဒိၣ်ဖုသ့ၣ်ဧၢ အိၣ်ဒီးတၢ်ပလီၢ်ပဒီဟီ တဲဝဲ သုးပံပၢ်တၢ်ဂ့ၤ အိၣ်တဖိတဖိဟဲဒၣ်ဝဲကခးလံ ဒီးတၢ်တဲ, ပှၤတဘျီန့ၣ် မီၤဆိသ့န့ၣ် ဒၢလီၤကဒါကျိန့ၣ် ဒ်ကန့ၣ် ပှၤ အိၣ်ခိးန့ၣ် ဘီသိၣ်ဒုန့ၣ် ဂဲၤဆၢထၢၣ်ကဒါပှၤလၢဟဲတၢ်ဖိကဒါန့ၣ် ပှၤ ဒီးဒိၣ်ဖုဖးဃ့န့ၣ် ဒ်ကန့ၣ် ကျိပီလီၤကဒါခဲန့ၣ် တဘျီဃီန့ၣ် ခံထံၣ်ဒ်က တုၤလၢကျိပီထးလီၤကဒါခဲန့ၣ် ခံထံၣ်လီၤ ပှၤဘီသိၣ်ဒုန့ၣ် ဂဲၤလီၤပီခဲန့ၣ် ထူမလၢတူမဃးတၢ် ဂဲၤထၢၣ်တန့ၢ်နၤ တၢ်ဒီး ဂဲၤထၢၣ်တန့ၢ်ဘၣ်ဘျီဒီး ပှၤမီၤဆိသ့န့ၣ် တဲပှၤဒိၣ်ဖု တ့လီၤန့ၢ်ကျိလံ တဲဝဲ, မၤလၢတၢ်အူတၢ်ပီထံၣ် ဘီသိၣ်ဝဲမၤကလီကလးတညီလၢၤဘၣ် တဲဝဲ, ပှၤတထံၣ်ကီးန့ၣ် ဒိၣ်ဖုတ့လီၤန့ၢ်ကျိလၢပဘၣ်ဘျီန့ၣ် ပှၤတထါဘျဲၣ်ဘျဲၣ်ယဲၢ် တၢ်တဲဝဲဒၣ် လၢဆါဆါန့ၣ် ဒၢနုာ်ဘၣ်န့ၣ် ထးကုာ်တကုာ် တၢ်တဲဝဲဒၣ် ခဲကျိပျီန့ၣ် အူလီၤဒီးတၢ်အူတၢ်ပီန့ၣ် ပှၤဒၢနုာ်လီၤပျိဒုးခဲန့ၣ် တထံၣ်ဃီန့ၣ် မီၤဆိသ့န့ၣ် လဲၤဂီၤလီၤတီတီမဲာ်တူကဆိဒီး မဲာ်တူကဆိန့ၣ် ခဲန့ၣ် ခွဲးလီၤဝဲခဲန့ၣ် တပျၢ်ညါန့ၣ်ခဲန့ၣ်ဒုး ပှၤဘီသိၣ်ဒုန့ၣ် အထီခိၣ်ဖးကလါခဲန့ၣ်, ထီခိၣ်ဖးလီၤဒုး ပှၤတထံၣ်ညါန့ၣ်ဒုး တဟူးလီၤဂဲၤထီၣ်လၢၤဘၣ် တၢ်တဲဝဲ, တဟူးထီၣ်ဂဲၤလီၤလၢၤဘၣ်လီၤဒုး ပှၤသံလီၤ, စုခီၣ်ဟိထဲန့ၣ် ထဲန့ၣ် စ့ၢ်ကီးစ့ၢ်လီၤသံ ဘီသိၣ်ဒုန့ၣ် တုၤလၢဘီသိၣ်ဒုန့ၣ်သံလီၤ ပှၤအိၣ်ခိးကနၣ်က့ၤဝဲတုၤလၢမုၢ်ဆ့ၣ်လီၤဒီးတဂီၤခဲန့ၣ် ပှၤ တၢ်ဖိသၣ်တဂၤန့ၣ် မိၢ်ပၢ်ဒုးသံကွၢ်ဝဲ ပှၤဒိၣ်ဖုသ့ၣ်ဧၢ တဲဝဲ သုလဲၤလူၤတၢ်လၢပှၢ်ပူၤဒီးတဘျုးသီညါဒီး သးဖိမုၣ်တဂၤန့ၣ် မ့ၢ်သုထံၣ်ဒံးဧါ, ပှၤတဲပှၤတထံၣ်လၢၤဘၣ် နဒိၣ်မုၢ်ပှၢ်, ပှၤကျဲးစၢးဃုနာ်က့ၤလဲၤလိၤနာ်က့ၤသ့ၣ် ပတထံၣ်ဘၣ် ဒိၣ်မုၢ်ပှၢ် ဟုသးစူၤလီၤ တၢ်တဲဝဲ တဘျီန့ၣ် ခဲဘျီ ပှၤမိၢ်ပၢ်ဒုးသူၣ်ဘၣ်ဒိသးဘၣ်ဒိ သူၣ်ဘၣ်ဖှီၣ်သးဘၣ်ဖှီၣ် ခဲနာ်က့ၤသ့ၣ်မၤတဘၣ်ဘၣ်. မီၤဆိသ့န့ၣ်တဲပှၤ ဒိၣ်မုၢ်ပှၢ်ဧၢ ပာ်ဆူၣ်သး မၤတဘၣ်ဘၣ်. တၢ်လၢပဟဲကဲပှၤကညီဒီး ပတၢ်ဘူၣ်တၢ်ဝံမ့ၢ်အိၣ်တုၤန့ၣ်လီၤဒီး ပကဘၣ်က့ၤတုၤန့ၣ်လီၤ. မၤတဘၣ်ဘၣ် ဟုသးစူၤလီၤ တၢ်တဲဝဲခဲန့ၣ်. တဘျီန့ၣ်ဘျီဒုဒီး ပှၤအဝဲမီၤဆိသ့ဒီးဒိၣ်ဖိဖးဃ့န့ၣ် တဲဝဲဒၣ် တဲဝဲဒူဖိတဝီဖိ, တဲဝဲဒိၣ်ဖိသ့ၣ်ဧၢ မ့ၢ်ဘၣ်ဆၢလၢဘီသိၣ်တဒုဒု တၢ်တဲဝဲအီၣ်ဘၣ်ပှၤကညီဒုလၢဘျုးဂၤညါက့ၤ လဲၤခူၣ်ဘၢလီၤမ့ၢ်ဘၣ်န့ၣ် ကုၢ်လီၤက့ၤ, မ့ၢ်ဘျီန့ၣ် မၤဘူၣ်မၤဘါန့ၢ်အတၢ်နီတစဲး မ့ၢ်ဘၣ်ဆၢလၢပှၤကညီအီၣ်ပှၤကညီပူၤက့ၤသ့ၣ်တဖၣ်ဒီး လၢပတထံၣ်ထွဲပိာ်ထွဲအခံဘၣ်သ့ၣ်န့ၣ် အီၣ်ဝဲကလၢကပာ်တဘျုးညါ တၢ်တဲဝဲပတသ့ၣ်ညါဘၣ်န့ၣ် ဒ်သိးပကမၤဘူၣ်န့ၢ်ပူၤက့ၤဝဲပှၤကညီသ့ၣ်တဖၣ်အံၤန့ၣ်လီၤ. နသုဆိကမိၣ်န့ၣ်မ့ၢ်ဒ်လဲၣ်. ဒီးပှၤအါဒံအါဂၤ ပှၤဒူဖိတဝီဖိဆိကမိၣ်ဒု ဒ်သိး မီၤဆိသ့တဲတၢ်ဒီး ပှၤကနၣ်ဘၣ်ကိးဂၤဒဲးလီၤခဲန့ၣ်. တဘျီဒီးခဲန့ၣ်ဘျီဒီး ဒီးမၤဘူၣ်လီၤက့ၤဝဲဘီသိၣ်တဒုန့ၣ်ဘျီ ကုၢ်လီၤဝဲမူမူနီၢ်နီၢ်. တဘျီန့ၣ် တၢ်မုၣ်ပှၢ်တဂၤသ့ၣ်မၤဘူၣ်ဝဲဒီးဖိမုၣ်န့ၣ်နၤ တၢ်တဲဝဲ. ခဲန့ၣ်ဘျီဒီးပှၤ အိၣ်ဝဲတနံၤဘၣ်တနံၤ တုၤလၢခံနာ်က့ၤသ့ၣ်ဒီး ပှၤဒူဖိတဝီဖိ လဲၤဃုအီၣ်ဃုာ်တၢ်ဘီသိၣ်လၢဒူကိးကန့ၣ် တအိၣ်နီတဒုလၢၤဘၣ် ကန့ၣ်ဘျီဒီး ပှၤတၢ်တဲဝဲဒၣ် ခဲန့ၣ်ဘျီန့ၣ် တၢ်တဘၣ်နီတမံၤလၢၤဘၣ်. တုၤဝဲလၢမုၢ်ဆါတနံၤညါ အိၣ်ဝဲမုာ်မုာ်ယုၢ်ယုၢ်ဘျီန့ၣ် မိၤဆိသ့န့ၣ် အိၣ်က့ၤဝဲမုာ်မုာ်ယုၢ်ယုၢ်, တုၤခါန့ၣ်န့ၣ် အကစၢ်အိၣ်မူဒံးဝဲဒ်န့ၣ်လီၤ. ခါန့ၣ်ဒုးသးပှၢ်လံနၤ ဒီပုၢ်ဒီဝဲၢ်သ့ၣ်နၤနီၤ. ဒီပုၢ်ဒီဝဲၢ်သ့ၣ်လၢ ကနၣ်မ့ၢ်မုာ်သ့ၣ်ဟီဒီး သးပ့ၤနီၣ် ဆီၣ်လီၤဘၣ်လၢ စုမုၢ်ကျၢၢ်သ့ၣ်ဘၣ် ကိး subscribe သ့ၣ်မတၤ ဟ့ၣ်ဂံၢ်ဟ့ၣ်ဘါဘၣ်လၢ ဖါတံၢ်မိၤဆိသ့ၣ်နၤနီၤ. ပကိးကစၢ်ဒုးအိၣ်ဒံးနၤ ဒီပုၢ်ဒီဝဲၢ် ဟ့ၣ်ဂံၢ်ဟ့ၣ်ဘါလၢကိးဒံကိးဂၤဒဲးန့ၣ်လီၤနၤနီၤ. မ်နသုကမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကိးဂၤဒဲးန့ၣ်လီၤနၤနီၤ. တၢ်ဘျုးလီၤ.